ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးဖုခူယိၣ်ကဒီးလံနီၤ, ဖုခူယိၣ်ကတဲပၠးယုာ်ဝဲသုလၢ ဘၣ်ဃးနီၢ်ပဒဲဒီးကၠီဘီၣ်သိၣ်ဟ့ၣ် နီၢ်ဘီၣ်သိၣ်ဒီးကၠီပဒဲနီၤ, ကိးဒၣ်ဝဲလဲၤလၢပျီပျါဒီး sorry နီၢ်ဘီၣ်သိၣ်ဒီးကၠီပဒဲ, နီၢ်ဘီၣ်သိၣ်ဒီးကၠီပဒဲန့ၣ်နီၤ, တၢ်တတီၤအံၤဒီးဘၣ်မ့ၢ်နီၣ်ဂံၢ် 2 နီၤ, နီၣ်ဂံၢ် 1 တတီၤန့ၣ် ဝဲလဲၤဝဲဒၣ်တမံၤနီၤ, နီၣ်ဂံၢ် 2 တတီၤဒီး ဝဲကလဲၤဝဲသးဒ်လဲၣ်နီၤ, ခိးကနၣ်ယၤမးမုာ်တမုာ်ဒီးတသ့ၣ်ညါဘၣ်နီၤ. တဘျီန့ၣ်တၢ် ဘၣ်ဃးဒီးလၢကၠီပဒဲန့ၣ် တၢ်တဲဝဲလဲၤဃီၤလၢသဝီပူၤန့ၣ်နီၤ, ဟးဃု ဟးဃုလၢပှၤသဝီန့ၣ်နီၤ, တၢ်ဝဲတလဲၤညီနုၢ်ဟးတဘၣ်ယံၤဘၣ်နီၤ. ဝဲဟးဃု ဟးဃုဝဲဒၣ်ထံၣ်ဝဲဒၣ်လၢပှၤသဝီပူၤလီၤဒီး ဝဲလဲၤဝဲဒၣ်လၢသဝီပူၤန့ၣ်နီၤ. ပှၤဝဲလဲၤတဲနၤ တမ့ၢ်ဘၣ်တမုၢ်သ့ၣ်တခွါသ့ၣ်ဧါ, နတၢ်လီၢ် ပှၤဒူပှၤသဝီတဖျၢၣ်အံၤ မၤသူၣ်က့သးပှၢ် ဖုဆွ့ၣ်ဖုယဲၢ် အိၣ်ကထံအိၣ်ကထးတအိၣ်ဘၣ် သဝီသးပှၢ်တအိၣ်ဘၣ်. ကတဲအီၤ ဖုဆွ့ၣ်ဖုယဲၢ် သဝီသးပှၢ်ဒီးအိၣ်ဝဲဒီး အိၣ်ကထံအိၣ်ကထးဒီး တၢ်လၢပအိၣ်ဒူအိၣ်သဝီဒီး အါတက့ၢ်လၢဖုဆွ့ၣ်ဖုယဲၢ် သဝီသးပှၢ်မနုၤသ့ၣ်အိၣ်ဒီး သဝီသးပှၢ်မ့ၢ်အိၣ်န့ၣ် နလဲၤဆှၢယၤကွၢ်လၢသဝီသးပှၢ်ဟံၣ်တပျၢ်မးနၤ. သးမိၢ်သးတဲမးတၢ်နီၤ သဝီသးပှၢ်နီတထံၣ်ဖိဧါနၤ. မ့ၢ်မိၢ်သးတိၢ်နီၣ်လိာ်သးဒီးသဝီသးပှၢ်ဒီး လဲၤသ့မး ပကလဲၤဆှၢမး ပတၢ်ဂ့ၢ်တၢ်ကျိၤမ့ၢ်အိၣ်ဃီဒီး အိၣ်ဝဲယၤတဲတၢ်ဂ့ၢ်တၢ်ကျိၤဒီးဖးဒိၣ်ဖးထီညါခဲအံၤန့ၣ် တဘျီညါခဲန့ၣ် ပှၤလဲၤဆှၢဝဲဒၣ်ကၠီပဒဲန့ၣ်နီၤ. ပှၤလဲၤဆှၢဝဲဒၣ်ကၠီပဒဲဘျီဒီးတၢ် တဝဲလဲၤတုၤလီၤဒီး ကၠီပဒဲတဲအီၤ မ့ၢ်ဘၣ်သဝီသးပှၢ် ဘၣ်ဃးလၢနဖိနလံၤန့ၣ် ဟးဆှဲအီၣ်ဝဲဒၣ်တၢ်ပူၤန့ၣ် တဂၤဂၤက့ဧါ. သ့ၣ်ညါဘၣ်န့ၣ် အါဒုအါဂၤဒု အိၣ်ဘၣ်ဖုးဂၤဂၤ တဲဝဲဒၣ်. ဘျီညါခဲန့ၣ် သဝီသးပှၢ်န့ၣ် ဒိထီၣ်ဝဲဒၣ်ကျီန့ၣ် ကျိ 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 ဘျီဒီး ပှၤဂၤဒူဖိသဝီဖိန့ၣ် ဟဲညီကိးဂၤဒဲးယဲလီၤနၤ. ဘျီညါခဲန့ၣ် သဝီသးပှၢ်န့ၣ် တဲထီၣ်ဝဲဒၣ် မ့ၢ်ဘၣ်ဖိသ့ၣ်လံၤသ့ၣ်မး သုအိၣ်ဒၣ်အံၤမး သုဟးဆှဲအီၣ်တၢ် ဟးခးအီၣ်တၢ်, သုဟးခူၣ်အီၣ်တၢ်ပူၤဒ်သိးဒီး သုဟးခူၣ်အီၣ်တၢ် သုခူၣ်အီၣ်တၢ်ပူၤဒ်သိးဒီး ထိးမံၤတၢ်သူဘီၣ်သိၣ်ကလီၤတဲာ်ဘၣ်ဖုး, သုဟးမၤအီၣ်ကန့ၣ်တဂၤဂၤဧါ. ဒ်သိးလၢအကျါန့ၣ် သီၣ်ထီၣ်ဝဲတဂၤ တၢ်လဲၤခူၣ်ပတၢ်ပူၤတဆူဝဲ တဲဝဲဒၣ်. ဒ်သိးဒီးထိးမံၤကျိန့ၣ် တၢ်လဲၤခူၣ်ဘျီဒီး သးဃဲၤသးကျါသးထီၣ်လီၤဒီး သးသးပ့ၤနီၣ်ဒီး သးလၢမ့ၢ်မးအိၣ်ထီၣ်န့ၣ်ခဲလၢာ်လီၤညါသူဒၢ ဒီးသးတနီၣ်လဲၤကွၢ်ဘၣ်န့ၣ် ခံသီသၢသီလံ တဲဝဲ, မ့ၢ်ဘၣ်ကဒီးထိးမံၤဒုဒုဧါ. သ့ၣ်ညါဘၣ်နၤ တဲဝဲဒၣ် မ့ၢ်ဘၣ်ဃးလၢ ဖိဒိၣ်ဖးပဒဲန့ၣ် တဲဝဲဒၣ်, သးထံၣ်ဝဲဒၣ်တၢ်ပူၤတဆူ တဲဝဲဒၣ် အိၣ်ဝဲဒၣ်ဒီးထိးမံၤတဒု ဒီးနီၢ်ဘီၣ်သိၣ်တဂၤ တဲ နီၢ်ဘီၣ်သိၣ်န့ၣ် အဝဲလဲၤလီၤအီၣ်ဝဲဒၣ်ပှၤထိးမံၤန့ၣ် တဲဝဲဒၣ်. ဒီးနီၢ်ဘီၣ်သိၣ်ဒီးအဝဲလဲၤလၢ တလဲၤအီၣ်ထိးမံၤလၢအသိး ဘၣ်လဲၤဃုက့ၤ ဘၣ်လဲၤကွၢ်ထံၣ်ဧါဒီး ပှၤဒုးဘၣ်မၤတၢ်ကမၣ်လီၤနၤ, လဲၤအီၣ်လၢပှၤတၢ်ဒီး ဒ်သိးအီၣ်ဟုၣ်ဒၣ်မး. တဘျီညါခဲန့ၣ်တၢ် ပှၤတဲ တဲဝဲဒၣ် မ့ၢ်ဘၣ် ဖးပဒဲ, နကးကီကွၢ် ဖိဒိၣ်ဖးပဒဲ, ယကကးကီဝဲလဲၣ်. နတဲ ပှၤဒူဖိသဝီဖိသ့ၣ်နၤ သုတနာ်အိၣ်ပှၤနီတစဲးဒီး သးဝဲဒၣ်ဒီးသးတအီၣ်လံၣ်သးတအီၣ်လီၤနီၢ်ခဲနီၢ်ခီဘၣ်, တဲသးမၤတၢ်ယိသးအီၣ်တၢ်ယိလီၤ သုမ့ၢ်တလဲၤနၤ, ဟ့ၣ် သုမ့ၢ်တနာ်ယၤဒီး သုလဲၤကွၢ်မး တဲဝဲဒၣ်. သးတဲလၢတၢ်ယိတၢ်တီ သးတဲလၢတၢ်မ့ၢ်တၢ်တီလီၤ သးဝဲန့ၣ် မ့ၢ်တနာ်ဘၣ်ခီဒီး သုလဲၤကွၢ်ကွၢ် တဲဝဲဒၣ်. ဘျီန့ၣ်တၢ် ပှၤတၢ်ပူၤ ပှၤခူၣ်တၢ်ပူၤကစၢ်န့ၣ် လဲၤကွၢ်ဝဲဒၣ်န့ၣ် တဲဝဲ, လဲၤကွၢ်လီၤဒီး မ့ၢ်ဝဲကဲဃဲနၤ တဲဝဲ. လဲၤကွၢ်လီၤဒီး မ့ၢ်ဝဲကဲဃဲနၤအံၤ အ့ၣ်နီၤ အိၣ်ဒီးပှၤကညီတဂၤဒီး ပှၤကညီတဂၤအံၤ ကွၢ်ဘၣ်လီၤပှၤကညီအါအါလဲၣ်နၤ တၢ်အိၣ်ဒီးတၢ်ပူၤယါအံၤ တၢ်ပူၤဘၣ်ဒီး ခ့ခ့ ခ့ခ့ တၢ်ပူၤယီၤခ့န့ၣ် တမ့ၢ်တၢ်ပူၤလဲၢ်ဘၣ်န့ၣ် ဒီးပှၤလၢညါဒီးဘၣ်ဒီးတၢ်မံတၢ်ဖီတအိၣ်ယံၤဘၣ်ဒ်ဧါ. တဘျီန့ၣ်တၢ် လဲၤတၢ်ပူၤကစၢ်လဲၤကွၢ်ဒီး က့ၤတဲဝဲဒၣ်ဝဲသဝီသးပှၢ်န့ၣ် ကဲသဝီသးပှၢ်မ့ၢ်ထီၣ်ကီးနၤ တဲဝဲ, အိၣ်ထိးမံၤဘၣ်လံ တဲဝဲ ကဲပလဲၤဝံၤအီၣ်ဒံး ဘျီန့ၣ်တၢ် သဝီသးပှၢ်တဲကဲ ဖိသ့ၣ်လံၤသ့ၣ်လၢ ဝံၤအီၣ်ထိးမံၤညါ တၢ်ဒီးပှၤလီၤတဲာ်လၢ တၢ်ပူၤတဂၤယဲ တဲပှၤတဂၤန့ၣ် မ့ၢ်သံယၤမ့ၢ်မူဧါ တဲဝဲတခီဒီး ဖးပဒဲဒ်သိးဒီး ဖးပဒဲတဲအီၤဒီး တၢ်လဲၤအီၣ်ဟုၣ်ဝဲဒၣ်ကထိးမံၤညါ မ့ၢ်လဲၤလီၤဘၣ်ဖုးနာ်က့န့ၣ် တမ့ၢ်ဟးထီၣ်သ့ဘၣ် တဲဝဲဒၣ်. တဘျီန့ၣ်တၢ် အဝဲပှၤလဲၤဝဲဒၣ်န့ၣ်နီၤ ပှၤလဲၤလီၤန့ၣ် တၢ်ကလဲၤကၠီဝဲဒီးဃဲၤဒီးဒီဒီးကျိဒီး တကျိတပၣ်ဘၣ်နီၤ ဒီးချံၣ်တပျၢ်တဘီန့ၣ် အါတက့ၢ်လၢဘီလီၤနီၤ. တၢ်လဲၤတုၤလီၤဒီး ပှၤကွၢ်လီၤဒီးကွၢ်တဖျါဘၣ် ကလဲၤလီၤ ကလဲၤလီၤတဘှံးဘၣ်နီၤ. ကလဲၤလီၤဒီးလဲၤလီၤတဘှံးဘၣ်ဟဲ ကတဲကျီန့ၢ်နီၢ်ခိၣ်ကၠိကိးဆါလီၤဒံးဧါ. ဘျီန့ၣ်ဒ်သိးဒီး နီၢ်ဘီၣ်သိၣ်ကဒီးသဲတဘူၣ်ဘၣ် ပှၤဟဲဝဲလဲၤသီၣ်အါဒီး ဘျီညါခါန့ၣ် ပှၤကိးကျီန့ၢ်ဝဲနီၢ်ကံခိၣ်ကၠိကၠိန့ၣ် ကကွ့ၢ်ဆဲးလီၤဝဲ ကၠီကၠါ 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 တနၢ်ဟူသီၣ်တနၢ်ဟူသဲဘၣ်နီၤ. အါ ပှၤတဲဘၣ်ဒီး ကသံဧါဒီးဟဲ မ့ၢ်တသံဘၣ် အိၣ်ဆဲးအီၤလၢဘီန့ၣ် ပှၤဒူၣ်န့ၣ်ဘီအါယဲဒီး တၢ်ဒီတဝီညါဒီး ပှၤပိာ်ခွါရဲၣ်အါတက့ၢ်လၢဘီဂၤဘ့ၣ်ဂၤဘ့ၣ်နီၤ. ပှၤကွ့ၢ်ဆဲးလီၤဝဲဒၣ်ဘီန့ၣ် ကၠိကၠါ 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 ကၠိကၠါလီၤဒီး ကဲဝဲဒၣ်နီၢ်ဘီၣ်သိၣ်အခိၣ်သၣ်ဃံန့ၣ် ဒီးခိၣ်သၣ်ဃံန့ၣ် တအိၣ်လၢတဘ့ၣ်လီၤ နီၢ်ဘီၣ်သိၣ်န့ၣ်ရ့ဝဲပဒၣ်ဖဲန့ၣ်နီၤ. တုၤမ့ၢ်လၢနီၢ်ဘီၣ်သိၣ်ရ့လီၤဒီးတၢ် ပှၤတဘၣ်နၢ်ဟူတၢ်သီၣ်တၢ်သဲလဲၣ်နၤ ကဲလဲၤလီၤ. ဘျီန့ၣ်ကမၤန့ၢ်ဝဲဒၣ်ပျံၤန့ၣ် ပှၤလဲၤလီၤဝဲဒၣ်န့ၣ်နီၤ. ပှၤလဲၤလီၤလီၤဒီးတၢ် ပှၤဒ်သိးဒီးပှၤကွၢ်ဝဲဒၣ် ထီၣ်မံဧါ, အိၣ်န့ၣ်လီၤ ပှၤကညီတဂၤကညီတဂၤတသ့ၣ်ညါဖဲဒၣ်ဖဲအံၤနီၤ. ပှၤဒ်သိးဒီးပှၤမုၣ်ပှၢ်ဒ်သိးဒီးဒ့ၣ်ဆံးဖိဆံးဒီးအိၣ်တဒူၣ်ယဲနီၤ. ပှၤတဲဝဲဒၣ်တၢ်အံၤ ယမိၢ်သးလဲၤဝံၤအီၣ်မးထီၣ်မံညၣ်ယဲ, ယတအီၣ်ဘၣ်ထီၣ်မံညၣ်ဘၣ်ဒီး ဖးယံာ်လံဒီး ယဝၤဒီး ယဝၤတအိၣ်ဘၣ်ယၤ ယဝၤတလဲၤဘၣ်ဘၣ် ယၤဒ်တအီၣ်ဘၣ် တဲဝဲ. ဟ့ ဖးပဒဲ ဒ်သိးကၠီပဒဲအီၤဒီးတဲအီၤ တမ့ၢ်ဘၣ်, မုၢ်ဂၤသ့ၣ်ဖါတံၢ်သ့ၣ်ဒီး သုမ့ၢ်မိၣ်သးလဲၤအီၤတပၤန့ၣ် သးဖဲမး သုဖိသးကကွၢ်န့ၢ်သုမး. အိၣ်ဒီးနကွၢ်သ့အီၤ ဖိဒိၣ်ဒီး နဖိနမါအိၣ်ဘျီဘျီလံအီၤ မါအိၣ်ဘၣ်တဲနကွၢ်ဒီး ပကံၢ်ပှၤဒီး ပနီၢ်ဆံးဂၤဒီး ပဒိၣ်ထီၣ်သီန့ၣ်ဒီး တဲဝဲ. သုဒ်သုဖိန့ၣ် ကၠီန့ၢ်ယၤကိးဂၤဒဲး သုတၢ်ကကွၢ်လံ တဲဝဲဒၣ်. ဘၣ်ဃးလၢသးအိၣ်လၢသးဒူသးတဝီန့ၣ် အါတက့ၢ်လၢပှၤမုၣ်ပှၢ်မ့ၢ်လဲၤဃုအီၣ်လဲၤဃုအီၣ်န့ၣ် အါတက့ၢ်လၢသးကွၢ်န့ၢ်ဂၤဖိယဲလီၤသးဝဲန့ၣ်. ဒီးတခီဘျီသ့ၣ် ပှၤလဲၤဃုအီၣ်လဲၤဃုအီၣ်ဟဲက့ၤတုၤလီၤဒုး ပှၤဟ့ၣ်အီၣ်သးက့ၤ, သးဝဲန့ၣ် တၢ်သးကွၢ်ဖိသၣ်သ့မး တဲဝဲ. ကၠီပဒဲန့ၣ် ဘၣ်ဒီး ဖးပဒဲန့ၣ် ဝဲတဲဂ့ၢ်ဝဲ ပှၤကညီတဲဂ့ၢ်ဒၣ်. ဘျီတၢ် ပှၤမုၣ်ပှၢ်တဒူၣ်န့ၣ် လဲၤဝဲဒၣ်န့ၣ်နီၤ လဲၤဝံၤဒီးကုဖးဒိၣ်န့ၣ် ဂၤဒု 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 ဂၤဒု. ဘျီန့ၣ်လဲၤတၢ် ပှၤလဲၤ ပှၤဒ်သိးပှၤလဲၤစံၣ်န့ၣ်လၢထံကမျၢၢ်ပူၤတကျါန့ၣ်နီၤ. ထံကမျၢၢ်လဲၤလၢတၢ်ပူၤတကျါန့ၣ် ပှၤအိၣ်အိၣ်ဒီးပှၤကညီတဂၤ အါလီၤဆီဘၣ်, ပှၤကူပှၤကညီဘျၣ်ဃုာ် ပဘျၣ်ဃုာ်အညၣ်ပပဲ အညၣ်ဒီးထီၣ်မံၤညၣ်ဖဲ မ့ၢ်လၢပှၤတယာ်တဘၣ်ဘၣ်, ပဘျၣ်ဃုာ်ဃၣ်. ဘျီပှၤခံဂၤသၢဂၤဘျီဃူလိာ်သးလၢတၢ် အိၣ်တၢ်ပူၤကျါန့ၣ် ဘျၣ် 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 ဘျၣ်ဘျၣ်လၢပှၤကညီညၣ်ဖဲန့ၣ် ထီၣ်မံၤညၣ်ဖဲန့ၣ် ယီၤဃုာ်ဝဲဒၣ်ဒီး ထီၣ်မံၤညၣ်ပှၤကညီညၣ် ထီၣ်မံၤညၣ်ပှၤကညီညၣ်. မ့မ့ၢ်လၢပှၤကညီအဘ့ၣ်လၢကွၢ်လီၤဆီလီၤဆီကျါဒုး ဝဲပာ်တီၢ်ဖဲတၢ်ပူၤလီၤနီၤ. အခိၣ်သၣ်ဃံမတၤပာ်တီၢ်ဘၣ်ဃးလၢထီၣ်မံၤညၣ်ဒီးပှၤကညီညၣ်ဒီး ဝဲဘျၣ်ဃုာ်ဝဲဒၣ်ဖဲန့ၣ်နီၤ. ဘျၣ်ဃုာ်ဝဲဒၣ် ကတ့ၢ်လၢကူလီၤဒီးပှၤ ထုးထီၣ်ဝဲဒၣ်န့ၣ် တကုဝံၤတကု တကုဝံၤတကု ပှၤန့ၢ်အီၤသးဘျုးကုညါကဲဒီး တဲဝဲ. တၢ် ပှၤတဝီလၢတမ့ၢ် တဝီဒိၣ်တဝီထီယၤ အိၣ်န့ၣ် 30 30 ဘျဲၣ်ညါန့ၣ်ဘၣ်ဒီးနီၤ. ဘျီန့ၣ် နီၤလီၤဝဲလၢသးန့ၣ် ယၢၤအီၣ်ကဲန့ၣ်နီၤ တဂၤလၢ အကံလိ 4 ကံလိ 5 ကံလိကဲန့ၣ် ကံဘၣ်ဂၤန့ၣ် ကံလိလၢ 10 ကဲလီၤ. ဒ်သိးဒီးပိာ်တၢ်ပိာ်ခွါလၢအစံၣ်လီၤ ဘျၣ်တၢ်ကျါဒီးဂၤဟ့ၣ်အီၤအါကဲနီၤ. ဒ်သိးဒီးဂၤဘျၣ်တၢ်ခံဂၤသၢဂၤဃီဒီး ကွၢ်နီၣ်ဝဲဘၣ်ဒီးန့ၣ် ကွၢ်နီၣ်ဘၣ်ဒီး မ့ၢ်ပှၤကညီညၣ်ဒီးတမၤတၢ်ဘၣ်နီၤ ဘၣ်ဃးလၢထီၣ်မံၤညၣ်ဒီးဝဲသုဝဲမၤဘၣ်မးနီၤ. ဘျီန့ၣ် ဟးကထီၣ်ထီၣ်တၢ် ဟးထီၣ်ဂၤနီၤနီၣ် ကွၢ်နီၣ် ပှၤဘျၣ်တၢ်လိၣ်ဃီဒီးကွၢ်နီၣ်ဘၣ် တၢ်ကျါန့ၣ် ယဟ့ၣ်အီၣ်က့ၤသုမး ဒီးယၤယကအီၣ်စှၤကဲ ဝဲဟ့ၣ်အီၣ်ဝဲလၢထီၣ်မံၤညၣ်လဲၤလဲၣ်နီၤ. ဘျီတၢ်က့ၤတုၤလီၤဒီးသ့ဃၢၤသ့ဆံဝဲဒၣ်န့ၣ်နီၤ ဒ်သိးဒီးပှၤဘျၣ်တၢ်ကျါန့ၣ်နီၤ က့ၤကၠီၣ်လီၤလၢထံကျိလီၤဒီးသ့ဃၢၤသ့ဆံဝဲဒၣ်. မ့ၢ်ဘၣ်ဃးလၢပှၤတကျၢၤဘၣ်ကျါအီၤဒီးက့ၤဝံၤဖဲန့ၣ်နီၤ. လၢတချ့က့ၤဝံၤဘၣ်န့ၣ် တဲဝဲဘၣ်ဃးလၢ ကၠီပဒဲန့ၣ် တဲကွၢ်တၢ်ဂၤဖိတပူၤ ဂၤဖိကျါဟီၣ်လဲၤလိာ်တမၤယါလဲၣ်နီၤ. ဟါ ကွၢ်အၢ ဂၤဖိကျါဒီးတၢ်ခိၣ်သၣ်ခံခိၣ်ထံဟူဒီးတူၢ်ပျဲပျဲတူၢ်ပျဲပျဲ အဟါ မၤန့ၢ်နီၤလၢဘၣ်ဒိဝဲ တဘျီန့ၣ် အကၢၢ်ဂီၤလၢထးလူန့ၣ် ဝဲဟးလူစီၤဒၣ်ဂၤဖိခိၣ်သၣ်ခံန့ၣ် ပျဲတဂၤ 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 ဘၣ်ဘှံးဒ့မး တၢ်ခိၣ်သၣ်ခံဝ့ဒီး တဲခိၣ်သၣ်ခံဝ့လီၤတလူန့ၢ်အီၤလီၤ. ဂၤဖိသၣ်မၤဝဲကပ့ၢ်ဝဲလဲၣ် တဲဝဲ ပှၤဂၤနီၢ်ပှၢ်သံမးမၤတပ့ၢ်ဒီးတၢ်ဝ့အီၤ နမ့ၢ်လူန့ၢ်ကဘျီခိၣ်ဖျိလီၤတဂၤအတၢ်ခုၣ်လီၤမး တဲဝဲ. ဘျီန့ၣ်တၢ် ဖိသၣ်ကျါတသံဝဲဒၣ်ကျဲကျီကျါ ကျဲကျီကျါန့ၣ်လၢာ်နီၤ. တၢ်ဘၣ်ဃးလၢပိာ်ခွါတကျါနီၤ သ့န့ၢ်ဝဲဒၣ်ချံၣ်နီၤ, သ့ဝဲဒၣ်ချံၣ်အဒၢးဃဲအဒၢးဒီဒ်သိးကပဲာ်တၢ်ကကျီတၢ်နီၤ. မ့မ့ၢ်လၢအပိာ်မုၣ်တကျါနီၤ ဝဲသ့န့ၢ်ဝဲဒၣ်ဒီးလုၢ်ဒီးထၣ်ဒ်သိးဒီးကထါတၢ်န့ၣ် ဒုးပာ်ထီၣ်ကနၣ်နီၤ, ဒုးပာ်ထီၣ်ကနၣ်ဒီးတဘံဒီးထါပဲာ်နီၤ. ဘၣ်ဃးလၢပိာ်ခွါတကျါန့ၣ် ဒုးဖီၣ်ထီၣ်အဒၢးဃဲဒၢးဒီ, သ့န့ၢ်အဃဲဒ်သိးဒီးဃဲအတိာ်န့ၣ်ဒီးနီၤ, သ့န့ၢ်ဒ်သိးဒီးဃဲတိာ်ဒ်သိးကျီန့ၢ်ဝဲဒၣ်ဒ်သိးသ့ၣ်နီၤ ထၢန့ၢ်ဝဲဒၣ်ဃဲန့ၣ် ဒုးဖီၣ်ထီၣ်ဝဲဒၣ်ဘျီဒီး အဝဲန့ၣ် ဒ်သိးဒီးကဖိသၣ်ကကျီတၢ်န့ၣ်နီၤ. ဒ်သိးဒီးကဖိသၣ်ကကျီဘျီဒီးတၢ် လၢပှၤမိၢ်ပှၤပၢ်န့ၣ် ဟးက့ၤ ဟးက့ၤထံၣ်ဒီးအ့ၣ်, ယဖိခွါကၠီၣ်ဒီးဃဲမုၢ်နီၤ ကကျီတၢ်ကဖဲးတၢ်ဒိၣ်, ထံၣ်ညါခဲဒီးယဖိခွါဒီးမၤလိလိာ်သးလၢမုၢ် ဖဲကမ့ၢ်ဒိၣ်ထီၣ်ဒီးကဖဲးကသ့ကျီကသ့, မ့ၢ်လၢပိာ်မုၣ်ကျါဒီး အ့ၣ် ယဖိမုၣ်ထါလိလိာ်တၢ်လံမုၢ်နီၤ နီၢ်ဆံးဆံးဒီးထါတၢ်သ့ခီလံမုၢ်, ဘၣ်ဃးလၢ ကၠီပဒဲန့ၣ် ပမၤလိဖိဒံမၤလိဖိသၣ်လၢနီၢ်ဆံးဆံးလီၤမးနီၤ. တၢ်ကူၣ်လီၤတဲာ်ဝဲဒၣ် သးကွၢ်ဖိသၣ်သ့ဒီး ကွၢ်ဖိသၣ်သ့နီၢ်ကီၢ်လီၤမးပှၤအံၤ. ဘျီန့ၣ် ကၠီပဒဲန့ၣ် တၢ်ဝဲစံၣ်ဒ်သိး သ့ၣ်နုာ်ဝဲဝံၤလီၤဒီး ဝဲကစံၣ်လၢဖးယံာ်လီၤဒီး ဝဲစံၣ်တချုးဒီး ကနၣ်ဝဲကမိၢ်ကပၢ်က့ၤသီၣ်လီၤဒီး ပှၤန့ၢ်ထီၣ်ဝဲဒၣ် ဒီးဖးဆါတဖၢန့ၣ် ဝဲတ့ထီၣ်လၢတဒီကၠိခိၣ်န့ၣ်နီၤ. ယီၢ်တဒီကၠိခိၣ်ဒီးတသဲဘူးလၢၤဘၣ်, ဖးပဒဲအိၣ်က့ၤဝဲဃဲကလးနီၤ. ဖးပဒဲအိၣ်က့ၤဝဲဃဲကလးလီၤဒီး အိၣ်အိၣ်ဝဲဒၣ်ပှၢ်, ပှၤဖိပှၤမါပှၤမိၢ်ပှၤပၢ်ကျါန့ၣ် ဟဲက့ၤသူၣ်ထီၣ်ဒီး ပှၤကတနီၢ်ကွၢ်န့ၣ်ဘၣ်နီၤ. ဘျီန့ၣ်ပှၤဂုာ်ဒီၣ်လီၤဝဲဒၣ်လၢ ဂုာ်ဒီၣ်လီၤဝဲတၢ်ဖံး ဂုာ်ဒီၣ်လီၤတၢ်ညၣ်ဂီၤ ဂုာ်ဖီထီၣ်ဝဲဒၣ်နီၤ. အ့န့ၣ်တနီၤနီၤတဲဒီးဖိကျါဒီး အလိာ်ကွဲရူၢ်ဒီးတၢ်ဟိးတၢ်ကိးကိးနီတဘျီလီၤကၢ်လီၤ. ဘျီန့ၣ်တၢ် ပှၤလဲၤကွၢ်ထံဒီး ကတချုးပှၤလဲၤကွၢ်ထံဘၣ်န့ၣ် ကတဲအ့ၣ် ဖးပဒဲမးလဲၤလီၤ. အိၣ် ကတဲထံၣ်လၢၤနီၤ မးလဲၤလီၤဒီးကွၢ်န့ၢ်ကဖိ, ကတဲကွၢ်န့ၢ်ကဖိဒီး ကတဲဟးက့ၤဒီး တၢ်လီၤမၢ်လံ. မၤဘၣ်ဘၣ်တဲဝဲ ဘျီခဲန့ၣ် ကွၢ်က့ၤလၢဒံၣ်ကွၢ်လၢဖိ, ဖိမုၢ်ဘၣ်လၢဒုးလၢထံဒုးလၢနိလံလဲၣ်တဲဝဲ. လဲၤကွၢ်တၢ်, လဲၤဖီၣ်ဒီးဖိဒီး ဖိဒီးကွၢ်အိၣ်ခိၣ်ထံဖျိသွံၣ်လီၤပှီၤယုၢ်, တၢ်ဖးပဒဲလီၤကမၤသံအဖိဧဲ, ပှၤတဲ, ပဒီးမးတၢ်လဲၤက့ၤဖဲလဲၣ်နၤအံၤ, ဘျီခဲတၢ် ပှၤဒူပှၤသဝီန့ၣ် ကိးဖှိၣ်သးန့ၣ် ဟးဃုနၤကီးတဲ, ဟးဃု, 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 ဖးပဒဲသီၣ်လူၤ တဒီကၠိခိၣ်န့ၣ် ထီၣ်န့ၢ်လၢတၢ်ချၢဃံတပၤဒီး တမ့ၢ်အိၣ်လၢဒၢးပူၤတပၤဘၣ်နီၤ, လၢတဒီကၠိဒီး လၢတၢ်ချၢဃံတပၤဒီး လၢလၢခိၣ်တပၤ ပှၤ ဖးပဒဲ ဖးပဒဲဒီး ဖးပဒဲ ဖးပဒဲဒုး, နၤနဆါသံနမၤသံအီၣ်ဂၤဖိလၢာ်ကၠီၣ်တပာ်မူနီတဂၤဘၣ်, ဒီးယတပာ်မူနီတဂၤဘၣ်, မၤတဲဝဲဒီး ဒီးသးဆိကမိၣ်သးလၢတၢ်ဝံၤအီၣ်တဲ သးလူၤဖျိန့ၢ်အီၤဘျီဒုဒီး တၢ်သံဒီးသးမၤထၢဘၣ်အံၤနီၤ, ဝံသးစူၤသ့ၣ်သု, မုၢ်ဂၤသ့ၣ်ဖါတံၢ်သ့ၣ်ဒီးတဲဝဲ ဝံသးစူၤန့ၣ်တသ့ဘၣ်တဲ ဟ့ၣ်ကဟံးန့ၢ်ဘီ, ကဟံးန့ၢ်ချံၣ်ခးသံဝဲဒၣ်, ဘျီန့ၣ် ဖးပဒဲတဲ မ့ၢ်ဘၣ်ဃးလၢချံၣ်လၢပျၢ်ဒုး သးဝဲဒၣ်လၢဘီကျါဒုး, ဘၣ်ဃးလၢသးအိၣ်ဒီးသးဖုဒီးသးဖံလၢညါခါဒီး မၤလိသးမူနီၤအံၤလီၤ, မၤလိသးဘၣ်ဃးလၢဃဲၤလၢဒီဒုး တလိၣ်ယံၤဘၣ် တမ့ၢ်ဘၣ်နာ်က့ဒီးတနၢၤဘၣ် မ့ၢ်ခးလၢချံၣ်လၢပျၢ်နာ်က့ဒုး တဘၣ်ဘၣ် အါတက့ၢ်တဘၣ်ဘၣ်တဲ, မ့ၢ်လၢဘီဒီးဘၣ်နာ်က့တနၢၤဘၣ်, တၢ်ဒ်သိးဒီးသးဖုသ့ၣ်ဆဲးန့ၢ်သးကသံၣ်ကသံၣ်ကပၢ်သ့ၣ်ပံသ့ၣ်ကျၢၤဘျုးတိၢ်ယဲဒီး ဘၣ်နီတမံၤဘၣ်တဲ မိၢ်သးခါဒုးခါယၤန့ၣ်, ဖးပဒဲနံၤအီၣ်ပၠးဟါဟါကလါနီၤ ကတဲအီၤ ပှၤတပျံၤဝဲဒၣ်မ့ၢ်နၤ ဘၣ်ဃးလၢချံၣ်လၢပျၢ်လၢဘီကျါအံၤ, ကတဲမ့ၢ်ကန့ၣ် ဘၣ်ဆဲးတိလၢနီၢ်ခံဂၤဒီး ဆဲးတိလီၤတဲာ်တၢ်လီၤ, ဆဲးတိခံဂၤသၢဂၤလီၤတဲာ်, ဖးပဒဲတဲ မၤန့ၣ်ဒုး တၢ်ခါဒုးယဖုတမၤလိယၤကသံၣ်ကပၢ်ဘၣ် တဲဝဲ, သုမ့ၢ်ဆဲးတိယၤဒီးယလီၤတဲာ်ဒီးယသံဝဲသု, တဲဝဲ ကတဲကဲလံကဲလံ တၢ်ထံၣ်န့ၣ်လီၤ, အဝဲဒၣ်ကွဲးလီၤလံ ကွဲးလီၤလံ, ဘျီပှၤကဟံးန့ၢ်ဝၣ်ဖးထီန့ၣ် ခံဘိသၢဘိန့ၣ်နီၤ, ခံဘိသၢဘိလီၤန့ၣ်တၢ်, ပှၤဆဲးတိဒၣ်ဝဲဒၣ်ဖးပဒဲန့ၣ်နီၤ, ပှၤဆဲးတိဒၣ်ဖးပဒဲန့ၣ် တဲဒၣ်ဘၣ်ဃးလၢအဝဲထီၣ်ကၠီၤဝဲဒၣ်ဖးဆါကမူၣ်တဖၢပှၢ်သ့ၣ်နီၤ, ဖးဆါကမူၣ်ကျါန့ၣ် တဲဒၣ်ပၢလီၤဝဲဒၣ်ဒီးအံသၣ်ဒီးမိၢ်ဂ့ၤကမူၣ်န့ၣ်နီၤ မိၢ်ဂ့ၤကမူၣ်န့ၣ် ဘၣ်ဒီးတိလီၤကမိၢ်ဂ့ၤကမူၣ်န့ၣ် အိၣ်လၢ 1 ကံလိ 1 ကံလိဘျဲၣ်ညါနီၤ, တိကမူၣ်ဝဲဒၣ်ဝဲဃါဃၢၤဒီးဖးဆါကမူၣ်နီၤ, ဘျီခဲတၢ် ပှၤဆဲးတိလီၤဒီး ဝဲခွံခွီဝဲဒၣ်, ဆါတဖၢန့ၣ်နီၤ ဖၢလီၤဝဲဒၣ်ပှၤကိၣ်လိၣ်ကျါန့ၣ် ပှၤကိၣ်လိၣ်ကျါဒီး မဲာ်ဘၣ်ပ့ၤနါဘၣ်ပ့ၤတပၣ်ဒီး နမုာ်သၣ်ဒီးတဒၣ် မဲာ်ဘၣ်ပ့ၤနါဘၣ်ပ့ၤ ကိၣ်အူကိၣ်ဖး ဝဲကးစံၣ်တမုာ်န့ၣ် ဖးဘၣ်ဃးဒီးလၢ ဖးပဒဲဂီၤဒုး စံၣ်လီၤဝဲခိၣ်သူၣ်ဝဲ ကဲရဲကဲရဲကဲရဲ ကဲဝဲဒၣ်န့ၣ်နီၤ. စံၣ်လီၤဒုးတၢ် မ့ၢ်ဘၣ်ဃးလၢပှၤဒူဖိပှၤတဝီဖိ ဘၣ်ကရီလဲၤပျၢ်မဲာ်လဲၤပျၢ်နါန့ၣ်နီၤ. တၢ်ဘၣ်တနီၤတဘၣ်တနီၤဒီး သ့ၣ်ခွံခွါန့ၣ်ကွၢ်သးတချုးဘၣ်နီၤ. ဖးပဒဲဒီးတၢ်ချ့ဒီး ဝဲစံၣ်လီၤချုးလီၤဒုးတၢ်ဝဲစံၣ်ဝဲ စံၣ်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 လီၤဒုး ပှၤစံၣ်စံၣ်အိၣ်လၢ တၢ်ပူၤဖးယီၤတဆူန့ၣ်, တၢ်ပူၤဖးယီၤတဆူန့ၣ်တၢ် ပှၤလူၤဝဲဒီးထွံၣ်တထီၣ်မတၤခဲလၢာ်လီၤဘၣ်ဒီးနီၤ. ပှၤဆွံသ့ၣ်ဟးနၢၤတၢ်လီၢ်တၢ်ကျဲဘၣ်အံၤန့ၣ် တဘျီခဲန့ၣ်တၢ် ကတဲဖးပဒဲတမးလၢာ်လဲၣ် မ့ၢ်တဝီညါဒ်မ့ၢ်ထွံၣ်ဒုးသံ သံဝဲဒုးသံ ဘျီန့ၣ်ဝဲလူၤလူၤလူၤဝဲလူၤလူၤ ပှၤတယာ်ဝဲတဘၣ်လီၤနီၤ ဘၣ်မးလဲၤက့ၤဖဲလဲၣ်ဖဲလဲၣ် ဘျီန့ၣ် ဝဲကွၢ် ဖးပဒဲန့ၣ် ဝဲကွၢ်ဝဲပှၤညီန့ၣ်နီၤ ဝဲကွၢ်ကွၢ်ပှၤကွၢ်ဒူၣ်ကက့ၤလီၤ ဝဲတဲသးအိၣ်လၢယဲ ဖိဒိၣ်ကၢ်လံ မုၢ်ဂၤဖါတံၢ် အိၣ်ဂၤတဲအီၤ မ့ၢ်ဖးပဒဲအိၣ်လၢခွါ ဝံၤနမ့ၢ်အူထံၣ် ဝံၤနမ့ၢ်အူထံၣ် မ့ၢ်အူဘျီဒီး တဲဝဲပဖုမၤလိဂၤဘၣ်ဃးလၢမုၢ်အူခုၣ်ဖးဆါခုၣ်ဒီး ဟဲတတုၤလၢသးအိၣ်ဘၣ် သုဘၣ်လီၤမၤလီၤဘှံးသုသးဘၣ် တဲဝဲဒၣ် သုက့ၤအီၣ်လၢသုမ့ၤသုထံမိၢ်မိၢ်နီၢ်နီၢ်ဝံၤမး သုကဟဲမၤသံကယၤ ပှၤယၤဒုးခီဒီး ယတၢ်မၤအိၣ်ဒီးသုဒုးဖးဒိၣ်ဖးထီညါနၤ ခီဒီးယမၤသံဘၣ်သုဒ်သုဖိဒ်တဘျုးဂၤယၤခဲ တဲဝဲဝံသးစူၤ မုၢ်ဂၤသ့ၣ်ဖါတံၢ်သ့ၣ် သုမ့ၢ်မၤသံယၤနာ်က့ဒီး ယဘၣ်တူၢ်ဝဲန့ၣ် တၢ်ပ့ၤလီၤတဲာ်ဝဲဒၣ်ဒီး ယမၤသံဘၣ်သုဒ်သုဖိဒုးဝံၤလံ သုမ့ၢ်မၤသံကၢ်ယၤဒုး အကြၢးဒ်က့လီၤ တဲဝဲ သနာ်က့ဒုးမးတလီၤတိၢ်လၢၤဘၣ် တဲဝဲ သုဒ်သုဖိဒီးသံဝဲဒၣ်အါ သၢဂၤဒီး သးဝဲဒၣ်ဟီဒီး သးကဘၣ်သံတဂၤလီၤဒုး ပှၤတလီၤတိၢ်လၢၤဘၣ် နီၢ်နီၢ်ဒုး ပှၤတဲတလီၤတိၢ်ဝဲနာ်က့ဒုး ပပာ်လၢလီၤတိၢ်လီၤမး ပပာ်လၢလီၤတိၢ်လီၤ ဘၣ်တၢ်နီတမံၤဘၣ်. ဘျီညါခဲန့ၣ်တၢ် ပှၤတဲဝံၤတမ့ၢ်အူအဘျီန့ၣ် ဖးပဒဲတဲအါ တလိၣ်အဘျီ ပှၤတဲပှၢ်ဒီးလီၤဘဲယါအံၤမၤယါလဲၣ်နၤ မၢယပှၤအိၣ်ခွးဖဲတဂၤ ဘၣ်မၢဒီး မၢဝဲအိၣ်ခွးတဂၤတဲမး ဖါတပံၤနီၤ ပှၤတဲမၢလၢဖါတပံၤအိၣ်ခိးဒ် မၢအိၣ်ခိးဒုးမၤ ဖးပဒဲတနၢၤဘၣ် ပှၤတဲ ဘၣ်မၤယါအံၤဘၣ်ဆၢတထုဂၤဒီး ပှၤတဲ ဆၢတထုန့ၣ် ဖးပဒဲမ့ၢ်ဟဲထီၣ်န့ၣ် ဘၣ်တထုန့ၣ် သံဝဲဒၣ်ဘီၣ်လၢ ဘၣ်တီၢ်သံ ဘျီန့ၣ် ဖးပဒဲန့ၣ် ခိၣ်နူာ်ဂ့ၤနီၤ အမ့ၢ်ဆၢတထုဒုး ဝဲနုာ်ယအီၣ်လံ ဝဲဆိကမိၣ်နီၤ ဝဲဘျီန့ၣ် ဖးပဒဲန့ၣ် ဟီၣ်ဝဲဃဲ ခဲခဲနီၤ ဖးပဒဲတဲဝဲ တၢ်နဆဲးပှၤတထုဘျီဒုး ပသံဝဲသု ပကလဲၤပကက့ၤဖဲလဲၣ် ဖးပဒဲန့ၣ် ဟီၣ်ဝဲဃဲ ခဲခဲနီၤ ဟီၣ်ဝဲတပျၢ်ဖိလီၤဒုးတၢ် ပှၤတဲကဲလံ ပှၤဝဲဘၣ်ပျံၤထုလီၤ ဆဲးဝဲဒၣ်ထုဖးဒိၣ်န့ၣ်လၢဝံၣ်ဒၣ်သၢဂၤန့ၣ်နီၤ ဝံၣ်ဒၣ်သၢဂၤဘျီဒုးတၢ် ပှၤဆဲးဝဲဒၣ်န့ၣ် ကရီပှၤဝဲကဆဲးဝံၤနီၤ ကဆဲးဝံၤလီၤဒုးတၢ် ပှၤဝဲကက့ၤဖီဝဲမ့ၤက့ၤအီၣ်ဖီဝဲထံနီၤ ပှၤတဲဖါတပံၤဧၢ အိၣ်ခိးနၤဖဲအံၤနီၤ ဘၣ်ဃးဒီးလၢ အံၤ ဖးပဒဲမ့ၢ်ဘၣ်ထုန့ၣ် က့ၤစံၣ်တဲပှၤနီၤ က့ၤစံၣ်တဲပှၤမ့မ့ၢ်ဘၣ်န့ၣ် ပကျိးနၤဒီးကျိးတဘ့ၣ် ဖးပဒဲမ့ၢ်ဟဲထီၣ်န့ၣ် ဒိဒီးကျိးန့ၣ် မ့ၢ်ဘၣ်တထုန့ၣ် ပကဟဲကၠီၤပကမၤသံအီၤ မ့ၢ်တသံဘၣ်န့ၣ် နကကျိးန့ၣ်ဒီးကျိးတဘ့ၣ်နီၤ ဟဲတမ့ၢ်ဘၣ်ဒ်န့ၣ် တကျိးမ့ၢ်ဆူၣ်နီၤဝံၤလီၤ တကျိးလံ တဲဝဲ ဘျီတၢ် ပှၤဆဲးထုဖးဒိၣ်ထုလီၤ ဂၤက့ၤ ဂၤက့ၤလီၤတၢ် ဂၤက့ၤတ့ၤအီၣ် ပှၤက့ၤဖီဝဲဒၣ်န့ၣ် ဖီမ့ၤဖီထံတၢ် ပှၤအီၣ်ဝဲဒၣ်ပြးပြးနီၤ ပှၤတဲပၢ်န့ၣ် ဖါတပံၤအဂီၢ်န့ၣ်ဒီး ဖါတပံၤန့ၣ်အိၣ်ခိးတၢ်ဒီး ခဲကီးဒီး တပၢ်န့ၣ်အဂီၢ်ဒီး မ့ၢ်မိၣ်သးအီၣ်ထံမၤယါလဲၣ် ဘျီန့ၣ် ပှၤအီၣ်မ့ၤပှၤအီထံန့ၣ် ဘၣ်ဒီးဝံၤဒီးတနီၤတဘှံးဘၣ်တနီၤနီၤ ပှၤဒ်သိးလၢ ကၠီၤပဒဲအီၤဒီး ဝဲတဲဝဲဒၣ်ဖါတပံၤ ဖါတပံၤ နဟဲလီၤလၢယအိၣ်ယၤတဲဝဲဒၣ် နဟဲလီၤ ပှၤဒီးဝဲကၠီၤဒီး ပှၤနီၢ်ကွံအ့ၣ်မနုၤသ့ၣ်တဘိၣ်အခံဘိၣ်ယဲနီၤ အံၤတဲ ယကဟ့ၣ်အီၣ်နၤနီၢ်ကွံအ့ၣ်ဧါ တကွံသၣ်ယဲဝံၣ်မး တဲ နအီၣ်ဒီးယၤဝံၣ်မး လဲၤအီၣ်လဲၤအီၣ်နၤဘိၣ်ဧါ တဲဝဲဒၣ် ဂၤဆဲးဒၣ်ထုလဲၤဘိၣ်လဲၣ် ထူဒၣ်တပျံၤဘၢၣ်ဝဲန့ၣ် တဲဝဲဒၣ် မ့ၢ်ကန့ၣ်နတၢ်ဟဲလီၤ မ့ၢ်ဟဲလီၤန့ၣ် ယကဖီၣ်ဃဲနၤထုပဒ့ လဲၤလီၤနမုာ်ဘၣ် တဲဝဲဒၣ် နဟဲလီၤမ့ၢ်မုာ်ဒီး နဟဲအီၣ်ဘၣ်ယဘၣ် တဲဘျီဝဲလဲၤအိၣ်ဝဲဘိးအီၣ်တထုန့ၣ် ဝဲအီၣ်ကၠိဝဲဒၣ်ဝဲဖါတပံၤအသးခိၣ်န့ၣ်နီၤ တကွံသၣ်မံ နနီၢ်ကွံအ့ၣ်နီၤ အီၣ်ဝဲပြိပြိ ပှၤကၠီတပံၤဃီန့ၣ် ဖါတပံၤဃီန့ၣ် တဘၣ်မုၢ်ဃ့ၢ်လီၤထီၣ်လီၤဒီး ဝဲလီၤဘဲလီၤကဲလီၤဒ် ပှၤန့ၣ် မ့ၢ်ယၤန့ၣ်မၤတကွံသၣ်ဖျၢၣ်နၤ တဲဝဲလီၤဘဲကဝဲဒီးကကဲန့ၣ် နီၢ်ကွ့ တၢ်ထံနီတလိၣ်ခံလိၣ်ဒီး ဟဲလီၤသု တဲနၤ မ့ၢ်တဟဲလီၤဘၣ်ဒီးတအီၣ်ဘၣ်ဒီး ပတဲပာ်နၤလံဒီး လဲၤလီၤဘူၣ်ဘၣ်ထုဘၣ်ယၤတဲနၤ, မ့ၢ်ဟဲလီၤ မ့ၢ်မိၣ်သးဟဲလီၤဒီး ယကဖီၣ်ခါန့ၣ် ထုအပဒ့ဒ် ထုပဒ့ဖီၣ်နၢၤတကဲလၢၤဘၣ်လံ, ယန့ၣ်ယဖီၣ်ခါန့ၣ်ယၤဒ် ယကလဲၤလီၤဒ်ယၤ ဘျီန့ၣ် ဖါတပံၤဒီးတၢ်ဖါတပံၤကဲလီၤနီၤ ဝဲဝၢ်လီၤဝဲဒၣ်န့ၣ်နီၤ ဝၢ်လီၤလီၤဒီး ဝၢ်ဒီးတဖးဖီန့ၣ်နီၤ ကၠီပဒဲပလၢ်ဝဲဒၣ်ထုပဒ့လီၤဒီး ခါထါဝဲဒၣ် ဖါတပံၤခိၣ်သၣ်ဃံဒီးခိၣ်သၣ်န့ၣ် ပြၢဘ့ၣ်တၢ်ဝဲပျၢ်ကလီၤနီၤ, ပျၢ်ကလီၤန့ၣ် ဖါပဒဲန့ၣ် ဖါပဒဲလီၤနီၤ, ထီၣ်သယဲၢ်ဝဲလၢထုဖုခိၣ်န့ၣ် ကလၢထီၣ်ပှၤကျိးဒိၣ်န့ၣ် တီၢ်ဝဲကျိးကျၢ ကျၢ န့ၣ် ဖါပဒဲကၠဲထံၣ်န့ၣ် လီၤမၢ်ပဲအံၤန့ၣ်, ဘျီန့ၣ် ပှၤဒူဖိတဝၢ်ဖိတဲသး ဝဲအီၣ်မ့ၤတဝ့ၤတယါ, ဒီးနခီဖါတပံၤတီၢ်ကျိးလံဘၣ်ဒီး မ့မ့ၢ်လၢဖါပဒဲတဘၣ်ဒီး ကသံလံသ့ၣ်ညါခဲဒုး ဘျီန့ၣ်တၢ် ပှၤသူၣ်ခုပှၤသးခု ပှၤကၠီၣ်ထီၣ်ဃဲၤကၠီၣ်ထီၣ်ကျါ ပှၤကလဲၤကျီသံဘၣ်သး ဖါပဒဲန့ၣ် အိၣ်တနီၤဒီးပှၤကညီလၢအဖိသံတၢ်ဒီး ဝဲပၢတၢ်တၢ်ယဲၢ်တၢ်, ယကကျီသံဝဲဒၣ်, ဘျီန့ၣ်ပှၤလဲၤဝဲဒၣ် ပှၤလဲၤလီၤဒုးတၢ်, ပှၤလဲၤကွၢ်ဝဲဒၣ် ဖါတပံၤဘၣ်ကဒါ ထုလၢ ဖါပဒဲလီၢ်လီၤဒီး ယလဲၣ်ဒီးပှၤတဂၤမ့ၢ်လဲၤဝၢ်လီၤ မတၤတဂၤလဲၣ်မ့ၢ်လဲၤဝၢ်လီၤ, ပှၤကညီတပံၤဘၣ်ဒီး တၢ်တပံၤဘၣ်ဒီး တၢ်ပှၤကိးလၢဖါတပံၤဘၣ် အိၣ်ဒီးပှၤတဲတၢ်ပှၤတပံၤဘၣ်လံန့ၣ်, သုမၢလၢ သုမၢလၢအိၣ်ခိးတၢ်လီၤကပံၤဧါ, နသးတအိၣ်ပှၤပံၤပှၤကျၢပှၤခီကျါဒီး တအိၣ်ခိးတၢ်ဘၣ်, တၢ် ဖး အလီၤတိၢ်လီၤဆီလီၤတိၢ်လီၤလးညါပတဲ ဖါပဒဲလဲၤကလီၤ ကတဲ အိၣ်တၢ်ပူၤနၤ သ့ၣ်ညါဝၢ်နုာ်ကွၢ်, ဘျီဂၤဝၢ်နုာ်လီၤ ဂၤထံၣ်တၢ်နီတမံၤလၢၤဘၣ်နီၤ, တထံၣ်တၢ်နီတမံၤလီၤဒုးတၢ် ကတဲဖါပဒဲန့ၣ် ဘၣ်ဒီးကစံၣ်ဖျိးဒီးလံနၤ, ပှၤန့ၣ်ကဘၣ်ဃုဝဲ သ့ၣ်ညါခဲန့ၣ်ကဘၣ်ဃု လၢပှၤသူၣ်တမုာ်ပှၤသးတမုာ်ဘၣ်ဒီး ပှၤဃု တနီၤနီၤဒီးဃုဝဲဒၣ်န့ၣ်နီၤ ပှၤဃု ဃုဃုဒီးဂၤဃုသးဘၣ်လီၤနီၤ, ဖါပဒဲမးလၢဖဲလဲၣ်နီၤ, ဘျီညါခဲန့ၣ် ဖါပဒဲန့ၣ် တဲဝဲဒၣ်တၢ်တုၤလၢ အဝဲစ့ၢ်ပူၤလီၤဒီး ဝဲဆိကမိၣ်လီၤသးအံၤနီၤ, ပှၤပယၤဒုးဘၣ်ဒီးယမၤတၢ်ယၤဒီး ပိၢ်တဘၣ်ဂဲၤတကဲယဘၣ်, တၢ်အံၤ ပှၤဖိပှၤလံၤဒီး စးထီၣ်မ့ၢ်လၢ နီၢ်ဘီၣ်သိၣ်န့ၣ် ယလံၣ်န့ၢ်ယလီန့ၢ်, ဒီးတုၤမးဒီး ပှၤကူပှၤကညီဒီး ယလံၣ်ယလီဒီး အဲၣ်ဒိးပှၤဒူဖိတဝီဖိဒီး ဖိသံမးတဘျုးဂၤယၤဒုး ဘၣ်ဒီးတၢ်ဒဲးဘးဒီးယၤဒုးဖးတီၢ်ညါခဲ ဝဲဆိကမိၣ်လီၤသးနီၤ ဘျီဆိကမိၣ်သးန့ၣ် ဝဲဟး တၢ်န့ၣ်နီၤ ဝဲဟးဟးထံၣ်လၢ ပျီဖးလဲၢ်ဒွဲနီၤ ပျီလဲၢ်န့ၣ်န့ၣ် ဘၣ်ဒီး မ့ၢ်ဘၣ်တဲဒီး ပီၤလိကွ့ဒီးတကးဒံးဘၣ်နီၤ, အိၣ်ဝဲဒၣ်ဘၣ်ဒီးတကိးကၠိလၢကိးကၠိမးဒီးဝါဒံးဘၣ်တဲနီၤ, ပှၤဝဲလဲၤနုာ်လီၤလၢ တၢ်ဘၢၣ်စၢၤန့ၣ် ကွၢ်တၢ်လၢပျီခိၣ်နီၤ, ကွၢ်တၢ်လၢပျီခိၣ်လီၤဒီး ဝဲထံၣ်ဝဲလၢပနၢ်ဖးတၢ်တဒုနီၤ ဖးသူကြဲဘၣ်နၢၤကွီၤရီကလးနီၤ ဝဲကွၢ်လၢပျီခံလီၤဒီး ကွၢ်ထံၣ်လၢပနၢ်ဖးဝါဟၣ်တဒုနီၤ, ပှၤဖးဝါဟၣ်န့ၣ် တပရံဘၣ်နီၤ, ဖးပီၢ်ကိးဒုလီၤနီၤ, ဘျီဒၣ်ယကမၤဒ်လဲၣ်နီၤ ပနၢ်ခံဒုဒီး ပှၤ တပရံအီၤဒီး ပနၢ်ပနၢ်တပရံပနၢ်လၢၤဒီး ပနၢ်ဖးဒိၣ်ဖးထီယါအံၤ, ဘၣ်ဒီးပှၤန့ၣ်ထံၣ်ဘၣ်ပနၢ်နီတဘျီအံၤဘၣ်နီၤ, နၢ်ဟူဘၣ်ဒီးနၢ်ဟူဘၣ်လၢမံၤလီၤ ဝဲထံၣ်ဖုးထံၣ်ဖျၢၣ်န့ၣ် ပဆိကမိၣ်ဒီးလၢကဆီသ့ၣ်ပာ်အံၤလီၤနီၤ, ပှၤဝဲကလဲၤထီၣ်လၢပနၢ်ဖးသူဝဲန့ၣ်နီၤ, ပှၤတဲပနၢ်ဖးသူန့ၣ် နီၢ်ဒိၣ်တၢ်လံနီၤ, ကဆီဂီၤ ကဆီဘၣ်န့ၣ် ကကိးပနၢ်ပနၢ်သးဝဲန့ၣ် သးကဲပနၢ်လီၤ တဲဘၣ်လီၤဘၣ်ကး, နဘၣ်နီတမံၤ တဟဲကးပယၤနၤယါအံၤ, ဒီးသးတထံၣ်ဘၣ်ပနၢ်နီတဘျီမး သးကးပယၤ, နကဲပနၢ်, သးကဲပနၢ် တဲဝဲဒၣ်, နကဲမ့ၢ်ကဲပနၢ်နၤပှၤ ဒိၣ်ပိာ်ခွါတၢ်ဖးစ့ၣ်ညါမးနီၤ ပှၤ ပနၢ်ဖးပီၢ်ဖးတ့ၢ်တဒုမး, ဖးတ့ၢ်မး တဲဝဲဒၣ်, ဘျီဝဲလဲၤဒီးလၢပျီခံလီၤန့ၣ်နီၤ အဝဲလဲၤလီၤလၢပျီခံလီၤန့ၣ် တဲဒၣ် ပှၤလဲၤတဲဒၣ်ပနၢ်ဖးဝါ ပနၢ်ဖးဝါနၤလီၤ, အကိးပနၢ်ဝါန့ၣ်နၤလီၤ, ယၤလီၤတဲ, ပှၤ ပနၢ်ဖးဝါတပရံဘၣ်မး တဲသးဆိကမိၣ်လၢကဆီဂီၤ, ကဆီဘၣ်ဝဲလၢတဲပနၢ် ပနၢ်န့ၣ်ကၢ်အံၤခီ တဲအိၣ်ဒၣ်နၢၤမးနီၤ အိၣ်ဒၣ်နၢၤ ဒၣ်ပနၢ်ဒီးအိၣ်ဒၣ်နၢၤ တဲဝဲ, တီၢ်လၢပကဘျၢၣ်ဒၣ်ဂီၢ်မး အိၣ်ဒီးပနၢၤတဲဝဲ, ပှၤဘျီတဲအါတပံၢ်အါဖိလီၤ, ပိာ်ဝဲထိးဒီခိၣ်နူာ်တၢ်ဒုး ပနၢ်သူဒီးပနၢ်ဝါမ့ၢ်ဘျၢၣ်လီၤသးတထံၣ်ဒုး ပှၢ်ဒီးကဂ့ၤဝဲဒီးနီၢ်ထဲသိးနီၢ်တုၤသိးဒုး မ့ၢ်ခဲတၢ် အဝဲလဲၤဒီးလၢပနၢ်သူအိၣ်န့ၣ်နီၤ, တဲပနၢ်ဖးသူနီၤ တမ့ၢ်ဘၣ်တၢ်လဲၤမုၢ်ကီးလၢပနၢ်ဖးဝါအိၣ်န့ၣ်, ပနၢ်ဖးဝါတဲနၤန့ၣ်, တဲဝဲဒၣ်, သးမ့ၢ်အီၣ်နီၣ်လၢပျီခိၣ်န့ၣ် နီၣ်လၢပျီခံန့ၣ် အဒိးထီၣ်ဒၣ်ဝဲမး သးမ့ၢ်အီၣ်နီၣ်လၢပျီခံ နီၣ်လၢပျီခိၣ်န့ၣ် ဒိးထီၣ်ဒၣ်ဝဲ, သးမ့ၢ်လဲၤအီၣ်နီၣ်လၢပျီခိၣ်န့ၣ် လဲၤက့ၤလၢအီၣ်နီၣ်ပျီခံ, သးမ့ၢ်အီၣ်နီၣ်ပျီခံန့ၣ် လဲၤက့ၤထီၣ်အီၣ်နီၣ်ပျီခိၣ် အီၣ်ဝဲဒ်သိးဒ်သိးမးတဲဝဲ, အီၣ်တသ့, နီၢ်နီၢ်နဟးပျီဝဲလၢဃၣ်ဃီမး, ဒ်သိးလၢပနၢ်သူဒီးပနၢ်ဝါခံဒုန့ၣ် လၢညါမုာ်လိာ်သးတပှၢ်လီၤနီၤ, မုာ်လိာ်သးအဲၣ်လိာ်သးန့ၣ် အီၣ်ဆၣ်တပူၤဃီ, တပူၤဃီန့ၣ် အီၣ်ဆၣ်ပျီတဘ့ၣ်ဃီလီၤမးနီၤ, မ့ၢ်လၢမုၢ်ဟါန့ၣ် က့ၤမံတပူၤဃီလီၤ တဲဝဲဒၣ် ဖီလိာ်သးကမါ, တၢ်မ့ၢ်သးတမံၤလၢ ပှၤမ့ၢ်အီၣ်လၢပျီခိၣ်န့ၣ် ပနၢ်ဖးသူန့ၣ် လဲၤထီၣ်လၢပျီခံလီၤ, နအီၣ်ထီၣ်ပျီခိၣ် ယအီၣ်ပျီခံ နအီၣ်ပျီခံ ယအီၣ်ပျီခိၣ်ယနီၤနီၤ ဘျီန့ၣ်တၢ် ပဒဲန့ၣ် တဲဝဲဒၣ်ပနၢ်သူန့ၣ်, ပနၢ်ဝါတဲနၤန့ၣ် တဲဝဲဒၣ်ပနၢ်ဒီး သးအီၣ်နီၣ်သးပာ်ဒိးထီၣ်က့ၤလၢထးတပၤန့ၣ်ဒီး ဟဲလီၤအီၣ်ဝဲလၢသးအိၣ်မး ဟဲလီၤအီၣ်တသ့, လၢညါခဲန့ၣ် အဝဲလဲၤလီၤတဲအီၤဒီးလၢပနၢ်ဖးဝါန့ၣ်လီၤ, တဲမ့ၢ်ဘၣ်ပနၢ်ဝါ ပနၢ်ဖးသူတဲယၤမုၢ်ကွၢ်, တဲမ့ၢ်တဲဝဲနၤ တၢ်ကိၢ်သးဒိၣ်ဘၣ်, ဘၣ်လီၤ တၢ်တဲမနုၤလီၤ ပနၢ်ဖးသူတဲဝဲ, တဲဝဲသးမ့ၢ်အီၣ်နီၣ်လၢပျီခိၣ်န့ၣ် နီၣ်လၢပျီခံန့ၣ် ဒိးထီၣ်ဒၣ်ဝဲ, သးမ့ၢ်အီၣ်နီၣ်လၢပျီခံန့ၣ် နီၣ်လၢပျီခိၣ်န့ၣ် ဒိးထီၣ်ဒၣ်ဝဲ, မၤယါအံၤဒီး သးအီၣ်တချုး သးအီၣ်တချုး နၤဒီးသ့ၣ်ဟးအီၣ်ကွၢ်လၢဃၣ်ဃီတသ့အီၤတဲဝဲ, အ့ဟ့ၣ်နၤပနၢ်သူန့ၣ် အီၣ်ဆၣ်လၢခံလၢညါလံဒီး အထးခိၣ်တၢ်တဲဘၣ်သီၣ်လီၤယၤနီတဘျီလဲၣ်နၤတဲဝဲ ဒီးတသီၣ်ထီၣ်ဘၣ်ခိၣ်ဃိန့ၣ်လီၤ တဲဝဲ မ့ၢ်ယတဲဘၣ်, ယၤဒီး ယတဝဲနၢ်ဘၣ်သူ ယဟဲတဲညီန့ၣ်တဲဝဲ, အၢ နမ့ၢ်တဲအဂ့ၤဒၣ်ဃီ မ့ၢ်ယကဝဲလဲၤထီၣ်တဲဒီးပနၢ်သူ, ပနၢ်ဝါတဲနၤကန့ၣ်ကန့ၣ်နၤ, ပှၢ်မ့ၢ်ပနၢ်သူဒီးပနၢ်ဝါခံန့ၣ် ပှ့ၤထီၣ်လိာ်သးလံနၤ, လၢခဲန့ၣ် ကၠီပဒဲန့ၣ် လဲၤတဲဝဲဒၣ်သၢဝီၢ်လီၤဒီး ပှၢ်ပနၢ်သူဒီးပနၢ်ဝါန့ၣ် ပှ့ၤထီၣ်လိာ်သးလၢတသ့တဘၣ်န့ၣ်, အ့ဟ့ၣ်ပနၢ်သူနဃးဃ့ဧါ နဘၣ်တဲယါန့ၣ်, ဘၣ်ခီဒီး ဟ့ၣ်ပနၢ်ဝါနတဲယၤ ဘၣ်ဝဲန့ၣ်ညါခဲဒုး မ့ၢ်နၤလၢခံလၢညါဒီး ပဒီသကိးဒီးနခါန့ၣ် နသးတလိၤသကိးဒီးလၢန့ၣ်, ဘျီခဲန့ၣ် နဟဲဃီ, ယဟဲဃီလံ နဟဲဃီစီအံၤ, ပနၢ်သူဒုးဟဲလီၤစီအံၤ, ပနၢ်ဝါဟဲထီၣ်ဒုးစီအံၤ, စ့ၢ်ကီးလီၤနီၤ ဘူးထီၣ် ဘူးထီၣ် ဘူးထီၣ်ပှၢ် ဒ်သိးကၠီပဒဲလဲၤတစံၣ် ပှ့ၤပနၢ်သူ မၤမ့ၢ်ဆူၣ်နီၤ, လဲၤလီၤစံၣ်ဒီးပနၢ်ဝါ ပနၢ်ဝါ မၤမ့ၢ်ဆူၣ်နီၤ, ဘျီန့ၣ်ပှၢ် ဝဲစံၣ်ဝဲတၢ်ဘၢၣ်စၢၤန့ၣ် တပျၢ်ဝဲဒီးပနၢ်သူဒီးပနၢ်ဝါ ဘူးထီၣ် ဘူးထီၣ်ဘျီ တၢ်ကြံၢ်လီၤသးနီၤ, တၢ်ကြံၢ်လီၤသးလၢ ခူခရါ ခူခရါ နဘျၢယၤဘျၢ နဘျၢယၤဘျၢ ပှၢ် မ့ၢ်ဘၣ်ဃးလၢ ကၠီပဒဲန့ၣ် ပှၤကညီလၢဖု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 ဆါဆါလီၤဒၣ်, ဝဲထီၣ်ဒီးလၢပနၢ်ဝါပျိခိၣ်န့ၣ်နီၤ ထီၣ်ဒီးလၢပနၢ်ဝါပျိခိၣ်န့ၣ်တၢ်, ဝဲပနၢ်ဝါဘျၢမ့ၢ်ဆူၣ်, ပနၢ်ဝါဘျၢမ့ၢ်ဆူၣ်, ပနၢ်သူပနၢ်ဝါဘျၢမ့ၢ်ဆူၣ်, ဘျၢမ့ၢ်ဆူၣ်တဲဝဲ, ဘျၢမ့ၢ်ဆူၣ်, ဘျၢမ့ၢ်ဆူၣ်လီၤဒ်တၢ်, ပနၢ်သူဒီးပနၢ်ဝါဒီးဘျၢမၤဘျၢနီၤ, ပနၢ်သူအံၤနဘၢဝဲန့ၣ် ပနၢ်ဝါဒီး, ဟ့ၣ် ပနၢ်ဝါနဘၢဝဲယၤနီၤ, ပနၢ်သူဒီး ပှၢ် တၢ်ဘျၢမၤတဘျၢ, တၢ်ဘျၢမၤတဘျၢ, တၢ်ဘျၢမၤတဘျၢနီၤ, ဘျၢ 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 ပှၢ် ပှၢ်အိၣ်န့ၣ် တနၣ်ရံၣ် 2 နၣ်ရံၣ် 3 နၣ်ရံၣ်ညါန့ၣ်နီၤ ပှၢ် ပနၢ်သူဒီးပနၢ်ဝါဒီးလီၤဘှံးတၢ်လံနီၤ, ဟ့ၣ် ဟ့ၣ် ပနၢ်သူပနၢ်ဝါဘျီဘှံးဒီး ဘျၢမ့ၢ်ဆူၣ်ဒီး ပနၢ်သူပနၢ်ဝါဘျၢမ့ၢ်ဆူၣ်, ပနၢ်သူပနၢ်ဝါဘျၢမ့ၢ်ဆူၣ်, ပှၢ်ဝဲတခွဲလၢပနၢ်သူအိၣ်ဖျါဖျါ, ဟဲက့ၤတခွဲလၢပနၢ်ဝါဖျါ ဒဲလီၤဖျါ ပနၢ်ဝါပျိန့ၣ် ထါ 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 ပနၢ်ဝါဘျၢမ့ၢ်ဆူၣ်, ဘျီန့ၣ်ညိဝဲဒီးပနၢ်သူ ပနၢ်သူ ထါ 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 ဘျၢမ့ၢ်ဆူၣ် ဘျီန့ၣ် ပှၢ်ပနၢ်သူပနၢ်ဝါ မၤသးထီၣ်တ့ၢ်လၢခိၣ်ဒီး ထီၣ်တ့ၢ်လၢခိၣ်ဒီးနီၤ, မၤသးနၤဂုာ်ကသါ ယၤဂုာ်ကသါအိၣ်မံၤန့ၣ် ဘျီန့ၣ်ကနၣ်ဝဲဂံၢ်ဒုးပှဲၤဒီးလံအါန့ၣ် အတၢ်ဘျၢလီၤန့ၣ် အတူခရါ တူခရါ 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 နၤခွဲယၤခွဲ နၤခွဲယၤခွဲ နၤခွဲယၤခွဲဒီး တိၢ်လၢ ကၠီပဒဲန့ၣ် အဝဲတခွဲဃီဒီး အဝဲတခွဲဒီးက့ၤ ဘၣ်လၢပနၢ်သူက့ၤ တခွဲဒီးပနၢ်ဝါဃီန့ၣ်နီၤ, ဒီးတခွဲဒီးပနၢ်ခံဒုန့ၣ် အဘျၢလီၤကဝဲ အဝဲဟုဖၢပီၣ်လိၣ်န့ၣ် တနၢၤ ပနၢ်သူနၢၤတဘိဒီး ပနၢ်ဝါနၢၤတဘိန့ၣ် အဝဲရ့းဝဲပာ်လီၤဝဲန့ၣ်နီၤ, အဝဲရ့းဝဲပာ်လီၤဒီး ဝဲသံဝဲဒၣ်န့ၣ်နီၤ, အဝဲတသံဝဲလၢ sorry ဝဲရ့းပာ်လီၤဒီး ပှၢ် ပနၢ်သူဒီးပနၢ်ဝါဒီး ဘျၢယၤဘၣ်လံမး, တဲပနၢ်သူပနၢ်ဝါန့ၣ် ဘၣ်လဲၣ် ဘၣ်ဘျၢလၢယၤဃီန့ၣ်, ပှၢ်သ့ၣ်ညါဝဲန့ၣ် ပှ့ၤထီၣ်ညါအံၤဒုး ဖဲကဘၣ်လီၤဒုး တဲဝဲ, ဖဲကဘၣ်တၢ်နအိၣ်တသ့နအိၣ်နဘၣ် တဲတၢ်နအိၣ်တသ့အိၣ်တဘၣ်လီၤဒုး နဘၣ်ဝဲသု, တၢ်ပဘျၢဃီဒုး တမ့ၢ်လၢပတီၢ်လၢပကွၢ်လၢနဂီၢ်ဒီး ပကွၢ်ကစၢ်ဃီဒီး ပှၤကဘၣ်ဝဲလၢပလဲၤယဲ တဲဝဲ. ဘျီန့ၣ် ပှၤကၠီၤပဒဲန့ၣ် တဲဝဲဒၣ် ပနၢ်သူပနၢ်ဝါဧၢ, သ့ၣ်ညါဒီးယကသံတၢ်ဟုၣ်နၤလီၤ. ဒီးမၤတဘၣ်ဘၣ်, ပနၢ်သူပနၢ်ဝါတဲအီၤတၢ် ပအိၣ်လၢခံလၢညါဃီဒီး တမ့ၢ်လၢပဃုအ့ၣ်တၢ်ထီလိာ်သးနီတခဲနီတခီဘၣ်. ပှၤဃုအ့ၣ်လီၤတၢ်နၤဃီဒီး နၤဒီး နတၢ်ဒဲးဘးအိၣ်လီၤဒီး နဘၣ်က့ၤတူၢ်ဝဲဒၣ်တၢ်ဒဲးဘးန့ၣ် တဲဝဲဒၣ်. နၤလီၤ ပှၤဃုအ့ၣ်လီၤသးတၢ်န့ၣ် နတဲန့ၣ်မ့ၢ်တမ့ၢ် တဲယၤ, တၢ်သးယမိၣ်သးထံၣ်လၢသုဘျၢၣ်မး တဲဝဲဒၣ် ယတဲဘၣ်သုကန့ၣ်လီၤ ဒ်သိးဒီးသးကထံၣ်ဘၣ်ဝဲဒၣ်ပနၢ်သူဒီးပနၢ်ဝါဘျၢၣ်န့ၣ်, သးမ့ၢ်တတဲယၤဘၣ်ခီဒီး သးတထံၣ်ဘၣ်ပနၢ်သူဒီးပနၢ်ဝါဘျၢၣ်ဘၣ်, တဲသးထံၣ်ဘၣ်ဒီးသးသူၣ်မုာ်သးမုာ်လီၤမး. နသူၣ်မုာ်သးမုာ် နသူၣ်မုာ်သးမုာ် တဲဝဲလၢခွါဒီး ပဂ့ၢ်လၢာ်ဘိလၢာ်တရံးလံဘၣ်. ပနၢ်သူဒီးပနၢ်ဝါဧၢ, သးကသံလီၤ. တဲဒၣ်ဘျီညါခဲန့ၣ် အဝဲကသံလီၤ, ကၠီၤပဒဲန့ၣ်နီၤ, အဝဲဘျီညါခဲန့ၣ် အဝဲတဲဝဲဒၣ် ဘၣ်ဃးဒီးလၢ သးဝဲဒၣ်န့ၣ် သးမ့ၢ်သံန့ၣ် တဲဝဲဒၣ် သးခိၣ်သးဃံန့ၣ် မ့ၢ်လီၤလဲၤဘၣ်ဖုးန့ၣ် တဲဒၣ် ဘၣ်ဃးဒီးလၢကွဲဒိၣ်မ့ၢ်ဂ့ၤ, ကနဲမ့ၢ်ဂ့ၤ, ဂုၢ်မ့ၢ်ဂ့ၤ, လဲၤအိၣ်ဖှိၣ်လၢ သးခိၣ်ဃံကိပူၤန့ၣ် တဲဝဲဒၣ်, လဲၤအိၣ်ဖှိၣ်လၢသးခိၣ်ဃံကိပူၤန့ၣ် ဘၣ်ဃးလၢဂုၢ်သ့ၣ်ဒးဘီမဲာ်တဲးချဲးမတၤသ့ၣ်တဖၣ်န့ၣ် တဲဝဲ ဒီးကွဲဒိၣ်ကွဲဆါမတၤန့ၣ် လဲၤအိၣ်ဖှိၣ်လၢသးခိၣ်လဲၤကိပူၤန့ၣ် တဲဝဲဒၣ်. ပှၤဝဲတဲဝံၤယၤန့ၣ်လီၤဒီး ဝဲသံ, အဝဲသံလီၤဒီးတၢ်, အဝဲန့ၣ် ဒ်သိးဒီးတဘိဒီးပှၤဟံၣ်တဘိဒီးပှၤဃီဘၣ်, ဘၣ်ဒီးအဝဲသံန့ၣ် ပှၤတနီၣ်လဲၤထံၣ်အီၤယဘၣ်မးနီၤ. ပှၤအဝဲသံဝံၤလီၤဒီးတၢ်, အဝဲသံ သံ သံ သံဒီး အဝဲညၣ်လီၤတဲာ် လီၤကနိး လီၤအုၣ်လီၤပှဲၤဝံၤလၢာ်နီၤ, လီၤအုၣ်လီၤပှဲၤဝံၤလၢာ်လီၤဒီးတၢ်, အဝဲန့ၣ်အိၣ်ဝဲအဃံတကျီၣ်တကျီၣ်တကျီၣ် တဘိတဘိတဘိန့ၣ်နီၤ. အခိၣ်လဲၤဃီဒီးလီၤလဲၤဝဲဝါဟး ကဲလီၤဒ်သိးဒီးအမၢလီၤဝဲတၢ်န့ၣ်လီၤ တဲဝဲဒၣ်. ဘၣ်ဃးဒီးလၢအခိၣ်ပှၤကညီလၢတၢ်အိၣ်ဒီးနီၢ်ဒိၣ်န့ၣ် ပှၤလၢညါတကသုၣ်န့ၣ် နီၢ်ဒိၣ်နီၢ်ထီဒီးခိၣ်သၣ်ဃံဒိၣ်ယဲလၢနီၤ. ဒ်သိးအခိၣ်လဲၤကိန့ၣ် တဲဒၣ်ဂုၢ်န့ၣ်သီန့ၣ် ဝၢ်န့ၢ်ဝဲဒၣ်တဘိနီၤ, မဲာ်တဲးချဲးန့ၣ် ဝၢ်လီၤဒၣ်တဘ့ၣ်အခံဘ့ၣ်ဧါနီၤ, ဒီးကွဲဒိၣ်န့ၣ် ဝၢ်လီၤဝဲဒၣ်တဒၢယဲနီၤ တဲဝဲဒၣ်. ကွဲဒိၣ်န့ၣ် ဝၢ်လီၤဝဲဒၣ်တဒၢလီၤဒီး ကွဲဒိၣ်န့ၣ် ဝၢ်လီၤဒီး အခိၣ်လဲၤကိန့ၣ် ဘၣ်ဒီးမုာ်ယဲနီၤ တအိၣ်ဘၣ်ချံၣ်သ့ဘၣ်ဒီး ဂုၢ်သီတဘိန့ၣ် တဘၣ်ဂုၢ်သီနီၤ အိၣ်ဒီးဝဲဒီး သ့သ့ဘၣ်ဘၣ်ဒ်သိးဒီးကမၢလီၤဝဲယဲလီၤနီၤ. ပှၤမ့ၢ်တမၢလီၤယၤန့ၣ်ဘၣ်ဒီး ဘၣ်ဒီးလဲၤအိၣ်ဝဲတသ့ လဲၤအိၣ်ဝဲတဘၣ် လဲၤအိၣ်ဝဲတကြီဘၣ်နီၤ. တဲဒၣ်ဂုၢ်သီတဘိဒီး မဲာ်တဲးချဲးခံဘ့ၣ်သၢဘ့ၣ်န့ၣ် အိၣ်ဝဲဒၣ်တပူၤဃီနီၤ ဒီး ကွဲဒိၣ်တဒၢ တဲဒၣ် အိၣ်ဝဲဒၣ်တပူၤဃီနီၤ. အိၣ် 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 မ့ၢ်တဲဒီးလၢအဖုၣ်နီၤ ဒ်သိးလၢ ပှၤဒူပှၤတဝီန့ၣ် ဘၣ်ဒီးတၢ်နဘိဒီးပှၤဒူပှၤတဝီတဘိယဲနီၤ တၢ်သးလၢအသံဃီဒီးပှၤတချုးထံၣ်ဘၣ်န့ၣ်နီၤ. ဒ်သိးဒီးပှၤမုၣ်ပှၢ် အိၣ်တဒူၣ်နီၤန့ၣ် တၢ်လၢညါခါန့ၣ် တၢ်လ့ၣ်တအိၣ်ကျီၢ်တအိၣ်ဘၣ်အါဘၣ်နီၤ. လ့ၣ်တအိၣ်ကျီၢ်တအိၣ်အါဘၣ်လီၤတၢ် ပှၤလဲၤကျီဝဲဒၣ်သ့ၣ်မုၣ်န့ၣ် ပှၤဟဲက့ၤယီၤဝဲဒၣ်လၢကစၢ်နီၤ. ပှၤလဲၤ ကမုၣ်ပှၢ်လဲၤကျီဝဲဒၣ်သ့ၣ်မုၣ်န့ၣ်တၢ် ဟဲက့ၤတီဝဲဒၣ်ဂၤတီဂၤတီ ဟဲက့ၤဝံၤဝဲဒၣ်ဂၤဝံၤဂၤဝံၤနီၤ. ကိးမုၢ်ဟါ ကိးမုၢ်ဟါနီၤ လဲၤဝဲဘူးထီၣ်ဘူးထီၣ်လၢ ကၠီပဒဲးဝဲသံလီၢ်န့ၣ်ဒီးနီၤ. လဲၤတုၤဝဲလၢကၠီပဒဲးအသံလီၢ်လီၤဒ်တၢ် ကၠီပဒဲးအသံလီၢ်န့ၣ်ဘၣ်ဒီးဖဲ တၢ်န့ၣ် သၣ်ဘံလါအါ သၣ်ဘံလါန့ၣ်ဝဲဖီၣ်သ့ၣ်တဖၣ်တဲလီၤသ့ၣ်သံယဲလီၤနီၤ. ဖဲအထူၣ်ဖဲအသံဃၢၤန့ၣ် သ့ၣ်ဃ့န့ၣ်အိၣ်ဒၣ်ခံထူၣ်သၢထူၣ်တဲဝဲဒၣ် တမ့ၢ်ဒီးလၢအဒိၣ်ဒိၣ်ထီထီယၤ သ့ၣ်ဖိဘၣ်ဒါဘၣ်ဒါနီၤ. ပှၤမုၣ်ပှၢ်ခံဂၤသၢဂၤလဲၤထံၣ်ဝဲဒၣ်သ့ၣ်ဃ့ဆၢထၢၣ်ထူၣ်န့ၣ် အဲၣ်နီၣ်အဲၣ်သးဝဲဒၣ်ဂ့ၤမးနီၤ. အဲၣ်နီၣ်အဲၣ်သးဝဲဒၣ်ဂ့ၤမး ပှၤတဲဝဲဒၣ်သ့ၣ်ဃ့ဆၢထၢၣ်ခံထူၣ်သၢထူၣ်ဒုး ပှၤဒိၣ်ပှၢ်ပကလဲၤမၤသ့ၣ်မုၣ် တဲဝဲဒၣ်လၢဂီၤဒုး ဒီးတဲဒိၣ်ပှၢ်ဘၣ်ပိာ်လီၤ က့ၤကျ့လီၤ ပၢ်ဃဲမ့ၢ်ကနၣ်လၢဂီၤပဟဲဒံး ဘျီန့ၣ်တၢ် အဝဲမုၢ်ဘၣ်လၢက့ၤလီၤဒီး ကျီသ့ၣ်မုၣ်တၢ်ခံထူၣ်သၢထူၣ်န့ၣ် တကျီဘၣ်ဒံးဘၣ်တဲဝဲ. လၢမုၢ်ဝါထီၣ်မ့ၢ်တဲလီၤဖုၣ်ဒီးတဝါလီၤဒုးတၢ် အဝဲလဲၤကျီဝဲဒၣ်သ့ၣ်တထူၣ်န့ၣ်လံနီၤ. သ့ၣ်ခံထူၣ်သၢထူၣ်န့ၣ်ဒီး တကိးဒီးဒိၣ်မုၢ်ဂၤခံဂၤသၢဂၤန့ၣ်နီၤ ကျီဝဲဒၣ်သ့ၣ်တထူၣ်န့ၣ် ကိးနၤကိးယၤကိးနၤကိးယၤကိးန့ၣ် လီၤဝဲဒၣ်န့ၣ်နီၤ. ကျီလီၤကရိကျီလီၤကရဲတၢ် တ့န့ၢ်ဝဲလၢဃါပူၤန့ၣ်နီၤ. အိၣ်တ့ၢ်တထူၣ်တၢ် ကျီကျီကျီဝဲဒၣ်ကၢ်လီၤလီၤဒီး အဒ့န့ၣ် လီၤပိာ်ဝဲဒၣ်လၢ ကၠီပဒဲခိၣ်သၣ်ဃံလဲန့ၣ်နီၤ. လီၤ ကျီၢ်လီၤပိာ်ဝဲဒၣ်တီတီအခိၣ်လဲၤဖျၢၣ်န့ၣ် သီၣ်ဝဲဒၣ်ရူရါရူရါ ညံညံညါညါဒၣ် ဝဲသီၣ်ဒၣ်ဒီး ဂုၢ်သီၣ်ကလုၢ်ယဲနီၤ ဃိ ဃိ ဒ်သိးဒီး မ့ၢ်ဘၣ်ဃးလၢကွဲးဒိၣ်မတၤဒီး သီၣ်ဝဲရံရံရါရါ ရံရံရါရါ ဝဲယူၤဝဲလၢဂၤခိၣ်ဃံကိန့ၣ်နီၤ. အ့ ဂၤမုၣ်ပှၢ်သၢဂၤန့ၣ် တဲမတၤသီၣ်လဲၣ် ကနၣ်ထံဂၤဒံး ကနၣ်ထံကနၣ်ထံ သီၣ်လိာ်တၢ်ခိၣ်သၣ်ဃံလဲၤလၢန့ၣ် မုၣ်ကီၢ်နမၤနကျီသ့ၣ်ဖဲလဲၣ်လိၣ်လဲၣ် တဲသ့ၣ်ဒ့လီၤပိာ်ဘၣ်အီၤ သ့ၣ်ညါ တဲတနီၢ်ကွၢ်က့ၤ ဘျီန့ၣ် ဝဲလဲၤတီၢ်ဝဲဒၣ်ဒီးဃဲကနူၤန့ၣ် ကျီၢ်လၢဂုၢ်သီၣ်ကိးထီၣ်ဃိ ဃိ ဘျီညါခဲန့ၣ် ဒ်သိးဒီး ကွဲးဒိၣ်ဝဲဒုး သီၣ်ဝဲရူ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  သီၣ်တထူၣ်ဝဲဟု သီၣ်ဝဲရူရူရါရါ ရူရူရါရါ သီၣ်ဝဲ အမျိုးအါဝဲနီၤ သီၣ်န့ၣ် ပှၢ်ဂၤတၢ်မုၣ်ပှၢ်ခံဂၤသၢဂၤန့ၣ် တဲအ့ၣ်အ့ၣ် တၢ်ခိၣ်သၣ်ဃံလၢသီၣ်မုာ်လီၤ. မတၤဒုးခိၣ်သၣ်ဃံလဲၤလၢ်လီၤ. ဘၣ်ဒီးတသ့ၣ်ညါလၢပှၤခိၣ်သၣ်ဃံလဲၤယံၤဘၣ်နီၤ ဆိကမိၣ်ဝဲလၢတၢ်ချံတၢ်သၣ် တၢ်ခိၣ်လဲၤလၢအခၣ်ခိၣ်ခၣ်ဃၢၤ ဆၣ်ဖိကီၢ်ဖိခိၣ်လဲၤညါဒီးနီၤ တဲဝဲဒၣ်ကဲကၠီၣ်လီၢ်ဒုးလီၢ်ဖိဒ်နီၤ ဝဲပိာ်ပၠးအတၢ်သီၣ်မုာ်မးဒီးတဲဝဲ လီၤတၢ်က့ၤကၠီၣ်ဝဲဒၣ်န့ၣ်နီၤ က့ၤကၠီၣ်လီၤဒုးတၢ် ဒီးသကိးသၢဂၤန့ၣ် လဲၤဒုးလိာ်ကွဲဝဲဒၣ်အဖိန့ၣ် တဲဒၣ် ပှၢ်န့ၣ်ဒုးလိာ်ကွဲဝဲဒၣ်အဖိန့ၣ် အဖိသၢဂၤန့ၣ် ပိာ်ဝဲဒၣ်တၢ်ခိၣ်သၣ်ဃံလဲၤတဖျၢၣ်န့ၣ်နီၤ အန့ၣ်မးနီၤ တဲဝဲလိာ်ကွဲပိာ်ဝဲဒၣ်တၢ်ခိၣ်သၣ်ဃံလဲၤတဖျၢၣ်န့ၣ် ပှၤ လဲၤပိာ်ဝဲဒၣ်လီၤဒုးလိာ်ကွဲဝဲဒၣ်မိၢ်ပၢ်လဲၤမၤတၢ်ချုးနၤ လိာ်ကွဲထိဖိသၣ်သၢဂၤန့ၣ် တဲဝဲဒၣ် ပှၢ်ဖိသၣ်သၢဂၤန့ၣ် ပိာ်ဝဲဒၣ်တၢ်ခိၣ်သၣ်ဃံဖျၢၣ်န့ၣ်နီၤ ပှၤယံာ်ထီၣ်ယံာ်ထီၣ်လီၤဒီး အဖိသၣ်န့ၣ် အါထီၣ်အါထီၣ်ဒီးမိၣ်သးလဲၤပိာ်ယၤန့ၣ် ယံာ်လီၤဒီးအဖိသၣ်ဒၣ် ဒီးယလီၤသဝီမ့ၢ်အိၣ်လၢ 20 30 လီၤဒီး အဖိသၣ်ဒီးကဘၣ်အိၣ်ဒၣ်လၢဂၤ 10 10 ဘျဲၣ်နီၤ ဘျီဒ်သိးပှၤတဲလဲၤပာ်ဖှိၣ်အဖိသၣ်လၢန့ၣ်နီၤ ပှၤ တၢ်ခိၣ်လဲၤအိၣ်တဖျၢၣ်ဒီး တဲပှၢ်နပိာ်သီၣ်မုာ်မး ဖိသၣ်လိာ်ကွဲဖိသၣ်န့ၣ်မးနီၤ ဖိသၣ်တဟီၣ်ဖိသၣ်တကိးဘၣ်စ့ တဲဝဲ အိၣ်ဒီးတနီၤနီၤ အလဲၤပာ်ဘၣ်ဖိယမး ခံနီၤနီၤလဲၤပာ်ဘၣ်ဖိယမး အိၣ်ဒီးလဲၤဒီးလဲၤယၤဒီး ဘျီန့ၣ်ဂၤလဲၤပာ်ဖှိၣ်အဂၤဖိနီၤနီၤ ဂၤလဲၤပာ်ဖှိၣ်အဖိလီၤ ဘၣ်ဃးလၢပှၤမိၢ်ပှၤပၢ်န့ၣ်တဲဒၣ် လဲၤဖံးလဲၤမၤတၢ်ဒီး မုၢ်ဘၣ်ကစီဒီယလီၤနီၤ မုၢ်ဘၣ်ကစီဒီဒီးကွၢ်ဖိကျါန့ၣ် ဒ်သိးကဖိသၣ်ဒီးအိၣ်ဒီးအနီၢ်ဒိၣ်ထီၣ်ပူၤစဲးပူၤစဲးတနီၤနီၤအံၤနီၤ ကွၢ်ဆွဲလိာ်သးဒီးသ့ညီက့ၤနီၤ ဘျီန့ၣ် ကွၢ်ဆွဲလိာ်သးဒီးသ့ညီက့ၤဒီး ဒ်သိးဒီးမိၢ်ပၢ်ဒ်သိးဒီး အကွၢ်ဆွဲလိာ်သးသ့ကညီလၢန့ၢ်လၢ 5 နံၣ်တကျါဒီး ကွၢ်ဆွဲဝဲတၢ် တနံၣ်တဘျဲၣ်ခံနံၣ်ဘျဲၣ်ကျါန့ၣ် ကွၢ်သ့နီၤ ဒီးနာ်က့ တၢ်ဘၣ်တလၢကွၢ်ဝဲတယံာ်ဒီးတသ့အီၤ ဖဲတနံၤဂီၢ် တမုၢ်ထူၣ်ဂီၢ်န့ၣ်သ့က့ၤလီၤ ကွၢ်ဆွဲလိာ်သးန့ၣ် ဘျီန့ၣ်တၢ် အဂၤတဲအုးဒိၣ်ပှၢ်ခံဂၤသၢဂၤအံၤ ဘၣ်ပိာ်ဝဲလဲၤထံၣ်န့ၢ်ဒီး တၢ်ခိၣ်လဲၤတဖျၢၣ်ဒီးပှၤ ဖိဒီးပဖံးတၢ်မၤတၢ်ဒီး ချုးမိၢ်မိၢ်နီၢ်နီၢ်လီၤ. ပှၤ ဘျီန့ၣ် အိၣ်တယံာ်တမီၢ်န့ၣ်နီၤ ဟူထီၣ်ဝဲဒၣ်ဒ်သိးဒီးပှၤသဝီလၢအဂၤဒီးတဖျၢၣ်နီၤ, ပှၤတဲဂၤသဝီတဖျၢၣ်န့ၣ် ပှၤန့ၢ်ဝဲဒၣ်ဂၤတၢ်ခိၣ်လဲၤဝဲတဖျၢၣ်, မ့ၢ်ဘၣ်ဃးလၢဂၤသဝီတဖျၢၣ်န့ၣ် န့ၢ်တၢ်ခိၣ်လဲၤတဖျၢၣ်လီၤဒီး ဂၤဖိသၣ်န့ၣ် ဂၤလဲၤပာ်န့ၣ် အတၢ်ပိာ်လိာ်ကွဲးဒၣ်တၢ်ခိၣ်သၣ်ဃံလဲၤန့ၣ် အနဲကမး, အမိၢ်ဂၤပၢ်ဖဲမးတဘၣ်ကွၢ်ဘၣ်နီၤ, မိၣ်သးလဲၤထံၣ်ဘၣ်ယဲနဟူ, ပှၤအါဒုအါအါဂၤဒီး မိၣ်သးလဲၤထံၣ် ပှၤလဲၤထံၣ်ဝဲဒၣ်န့ၣ်နီၤ ဂၤလဲၤကွၢ်ဝဲဒၣ်န့ၣ်, ဂၤလဲၤကွၢ်ဒီးမ့ၢ်ကဲဃဲန့ၣ် တၢ်ခိၣ်လဲၤန့ၣ်နီၤ အမိၣ်သးပိာ်ယၤလၢကဲ, ပှၤပိာ်ဝဲကျဲနၤနၤ သီၣ်ဝဲရူရါရူရါဃိဃါ, အဂုာ်သီၣ်ညီသီၣ်လၢတၢ်ပူၤန့ၣ် အကိးသီၣ်ဒိၣ်မးယတဲ အ့ဒီးဂၤတဲမ့ၢ်ဒီးနီၤ, သီၣ်မုာ်မးမး, ဒ်သိးအလဲၤပုၢ်ဒီးအဖိန့ၣ် အဖိန့ၣ် နၢ်ဟူထီၣ်ဝဲဒၣ်တၢ်သီၣ်န့ၣ် ကနၣ်ဝဲမုာ်, ယလီၤနီၤ ဖိန့ၣ်တဟီၣ်လၢၤဘၣ်တဲဝဲဒၣ်, ပှၤ မ့ၢ်ဂၤတဝီလၢန့ၣ် လဲၤအါဂၤ, အါဂၤ, အါဂၤ, အါဂၤ လဲၤတထံၣ်ဒီး လဲၤတဂၤဒီးပိာ်ယၤတထံၣ်နီၤ, လဲၤတဂၤဒီးပိာ်တထံၣ် တၢ်ကဖိသၣ်အီၤဒီးလိာ်ကွဲန့ၣ် ပိာ်ဒီးအထံၣ်ဒီးအထံၣ်လၢကဆံလၢကယၤလဲၣ်နီၤ ဘျီန့ၣ် လဲၤတဂၤပိာ်ထံၣ်အါ, ယံာ်ထီၣ်ယံာ်ထီၣ်ဂၤတဝီလၢန့ၣ် လဲၤဘူၣ်ဖးဖီထီၣ်ခီအံၤနီၤ, အိၣ်လၢတၢ်မုၢ်ပှၢ်အိၣ်ဒီးတဂၤတဲဝဲဒၣ်, တၢ်မုၢ်ပှၢ်ကန့ၣ် အကဲဝဲဒၣ်သ့ၣ်ကစၢ်ယီၢ်ယီၢ်ညီနီၤ, မၤသးအီသံးအီၤဒီးဝံၣ်က့ၤ ပှၤတဲလၢတၢ်ခိၣ်ဃံလၢန့ၣ် ပှၤဖိဒံဖိသၣ်နဲၣ်ကမး လဲၤကွၢ်ကွၢ်တဘျီက့ၤမးနၤ တဲဝဲ, ကၠီထီၣ်ဒီးသ့ၣ်တကိး လဲၤပျးမီၤထံမီၤထး တိၢ်ကနူၤဒ့ဆ့လွဲ, လဲၤလဲၤဖဲလဲၣ် တၢ်ခိၣ်သၣ်ဃံလဲၤလၢန့ၣ်ဟဲ, ယမိၣ်သးထံၣ်ဘၣ်ယံၤဒီး, ဝဲဂၤတဲမုၢ်ဂၤ နမ့ၢ်ဟ့ၣ်နၢ်ဝံၤဟဲပိာ်ကြီနဲတဂ့ၤ, တဲနပိာ်ဒၣ်ဆူၣ်တလၢကီၢ်, ဟဲ, ဆူၣ်ဘၣ် တဲဝဲ သးဝဲဆူၣ်ဘၣ် သးမိၣ်သးပိာ်ယၤတၢ်လီၤ တဘျီခဲန့ၣ် ပှၤတဲအီၤမုၢ်ဂၤဝံသးစူၤပိာ်တဂ့ၤ, တဲမ့ၢ်ပိာ်ဒီးမ့ၢ်တဲဖးဘၣ်ထိးဒီး, ဖိဒံဖိသၣ်တလိာ်ကွဲဘၣ်လၢၤဘၣ် ခဲကွၢ်ပှၤဒူဖိတဝီဖိဖဲဒီး, ကဒူအီၣ်ကိာ်ပှၤ, အခါန့ၣ် ဘၣ်ဃးဒီးတၢ်ခိၣ်တၢ်ဃံဖျၢၣ်အံၤန့ၣ် ဒီးပှၤမိၢ်ပှၤပၢ်ခိၣ်သၣ်ဘၣ်သးတဆံးဘၣ်, တဘၣ်ကွၢ်ဒံၣ် တဘၣ်ကွၢ်ဖိလၢၤဘၣ်. ခါန့ၣ် နကဲသုးကစၢ်တခါ နပိာ်ကဒီးခံထံၣ်သၢထံၣ် တဲဖးကဒီး ပှၤဖိဒံဖိသၣ်ဒ် မ့ၢ်ဟီၣ်လီၤန့ၣ် မၤဒ်လဲၣ်. အဟါ တၢ်ပိာ်ယၤတစဲးဖိလီၤဒီး တဲသုတအဲၣ်အီၤ, သုရဲၣ်အံၤ သုပံဒံသံဃီလၢ်, သုပာ်သး သုတၢ်အိၣ်သုတၢ်ယီၤဃီ. ဘၣ်တၢ်သုးကစၢ်ဒီး အတဲဖဲတၢ်ခိၣ်ကထီၣ်ကလံၤကထီၣ်လီၤနီၤ. အၢ ဂၤတဲမုၢ်ဂၤဒီး နမ့ၢ်ပိာ်ဒီးပိာ်ယီယီနီၤ, ပိာ်ထံၣ်ကဲလီၤနီၤ. အၢ ထံၣ်ကဲလီၤ သးကပိာ်ထံၣ်လီၤတဲဝဲ သးကပိာ်လၢသးကစၢ်နီၢ်ပိာ်လီၤ သးပိာ်လၢကတၢ်ပိာ်ဘၣ်. ဝဲနီၢ်ပိာ်ဒီးမၤသးဘၣ်ဒီးပှ့ၤယဲနီၤ. ဝဲနီၢ်ပိာ်ဒီးပှ့ၤဒီးပှၤ ဝဲလဲၤပိာ်ထံၣ်နီၤကျီ တၢ်သီၣ်ညီရီရီရၤရၤရ့ရ့ရိရိ ဃူဃူဃါဃါ ညံညံညါညါကလါအံၤနီၤ. အိၣ် တၢ်ခါသီၣ်မုာ်မးမုာ်နီၤ. အတဲတဲနၤမုာ်နၤ မုၢ်ဂၤအံၤဒီးပိာ်ယၤထံၣ်ဒီးနၤ, မုၢ်ဂၤတဂၤဝဲဒီး မ့ၢ်မုာ်ညါန့ၣ် တနီၣ်တထုး တနီၣ်ထုးခီၣ်ဘၣ်နီၤ. အပိာ်တၢ်ခီဒ်သိးဒီး နံၤအါနၤအါနံၣ်အါလါအါလံဘျီဒီး အတဲာ်ထီၣ်လၢယၤဒီးနီၤ. မုၢ်ဂၤလၢ်လီၤလၢမုာ်မုာ်ထံၣ်န့ၣ် အကျၢကွၢ်လီၤန့ၣ် မ့ၢ်ဂုၢ်သီတဘိန့ၣ် အဘျီထီၣ်အ့ၣ်ဝ့ၢ်ဝီၤဝဲမုၢ်ဂၤတဂၤန့ၣ်နီၤ. မုၢ်ဂၤတဂၤန့ၣ် မ့ၢ်ပှၤဖိဒံဖိသၣ် မ့ၢ်ပှၤဖိဒံဖိသၣ်ဒီး မဲာ်တဲးချဲးဒီးစံၣ်ထီၣ်ဒီးအ့ၣ်ပှၤညီတၢ်အိၣ်အနံၣ်အါလီၤဒီးအါထီၣ်က့လီၤနီၤ. မဲာ်တဲးချဲးနာ်က့ ဒ်သိးဒီးကွဲနာ်က့ အိၣ်အနံၣ်အါထီၣ်လီၤဒီး အဖိအါထီၣ်က့လီၤနီၤ. ဂုၢ်သီနာ်က့ဘၣ်ဒီးအိၣ်နံၣ်အါလီၤဒီး ဂုၢ်သီနီၤ အိၣ်ဒီးခံဘိသၢဘိက့လီၤနီၤ. ဘျီညါခဲန့ၣ်တၢ် ဂုၢ်သီဘျီဒီးအ့ၣ်သံဝဲဒၣ်ပှၤဒံပှၤဖိ ပှၤကညီလၢစံၣ်တချုးအကျါဒီး ဂုၢ်သီအ့ၣ်သံ ဒီးကွဲဒိၣ်ဒီးအ့ၣ်ပှၤကညီဒီး ပှၤကညီလၢစံၣ်ချုးအကျါဒီး ကွဲဒိၣ်အ့ၣ်မဲာ်တ့ၢ်နါတၢ်လၢ မဲာ်တဲးချဲးအ့ၣ်ပှၤဖိ, ဂုၢ်သီဒီးအ့ၣ်သံဝဲပှၤဖိတနီၤ. တဘျီညါခဲန့ၣ်တၢ် ပှၤမိၢ်ပှၤပၢ်ဟးက့ၤလံနီၤ. ဒ်သိးဒီးပှၤတမှံလၢလဲၤအိၣ်တီၢ်လၢအစံၣ်ပူၤသ့ၣ်တဖၣ်ဒီး အဖိဒံဖိသၣ်ဒီး လၢအဒိၣ်တကျါဒီးစံၣ်ပူၤနီၤ, ဘၣ်နီၤနီၤဒီးစံၣ်တပူၤဒီးသံနီၤ. ဒ်သိးတၢ်စံၣ်ဝဲလၢတၢ်ချၢလီၤဒီး တၢ်လဲၤတဲဘၣ်ဝဲဒၣ်အမိၢ်ပၢ်နီၤ, ကပှၤဘၣ်ဃးဒီးတၢ်ခိၣ်တၢ်ဃံဖျၢၣ်ဒီးတဲဖးလံ, တဲဝဲဒၣ် တဲဖးလီၤဒီးတၢ်ခိၣ်တၢ်ဃံဖျၢၣ်န့ၣ် ဘၣ်ဃးလၢတဲဖးလီၤဒီး အိၣ်ဝဲဒၣ်ဒီးဂုၢ်သီဒီးမဲာ်တဲးချဲးဒီး ကွဲဒိၣ်န့ၣ် တၢ်အ့ၣ်ဝဲပှၤကညီန့ၣ် ဂုၢ်သီန့ၣ် အ့ၣ်ပှၤကညီန့ၣ်သံဝဲဒၣ်တဂၤခံဂၤညါခဲတဲဝဲ. အခါန့ၣ် ပကမၤဒ်လဲၣ် မိၢ်သ့ၣ်ပၢ်သ့ၣ်တမူတကိး မုၢ်ဂၤသ့ၣ်ဖါတံၢ်သ့ၣ်ဧၢ, က့ၤလူၤက့ၤသုဒ်သုဖိမ့ၢ်ချ့ တဲဝဲဒၣ်. တဘျီန့ၣ် ပှၤနၢ်ဟူဘျီဒီး ပှၤက့ၤလူၤဝဲဒၣ်န့ၣ်နီၤ, ပှၤက့ၤလူၤလီၤဒီးတၢ် ပှၤကွၢ်န့ၣ်တနီၤနီၤဒီး ဖိဒီးဂုၢ်သီအ့ၣ်တသံနီၤ, ဒီးအိၣ်တသံဘၣ်ဒီး တသံဘၣ်ကျါလၢစံၣ်ပူၤတၢ်ဒီး မဲာ်ညီနါညီကွဲဒိၣ်အ့ၣ်နီၤ, မဲာ်တဲးချဲးအ့ၣ်ကျါဒီး တသံဘၣ်နာ်က့ဒီး ဖးန့ၢ်က့လီၤနီၤ, ဖိသၣ်န့ၣ် ဟီၣ်လဲၤလိာ်ဝဲဒၣ်န့ၣ်နီၤ. ပှၤတဲမတၤဂၤလၢနၤ လၢဟဲတီတဲဖးတၢ်ဖျၢၣ်အံၤ, ပှၤတဲမုၢ်ဂၤသ့ၣ်ကစၢ်တဂၤန့ၣ်ဒီး တဲအီၤပိာ်တစဲးဖိကဲဒ်ဒီး ဝဲပိာ်လၢညါထံၣ်န့ၣ် တၢ်စဲးစဲးယဲလၢပိာ်ဆ့ကီးလီၤ. မ့ၢ်ဒီးလၢခံဒီးဒုးထံၣ်ဒီးအမူၤသ့ၣ်န့ၣ်မး ပိာ်ဝဲဖးဆူညါဘၣ်ဒီး, ဒီးမုၢ်ဂၤတဂၤန့ၣ် ဂုၢ်သီအ့ၣ်အီၤသံဝဲဒၣ်ဖဲန့ၣ်န့ၣ် ပှၤတဲမၤသ့မၤဘၣ်လီၤ, သ့ၣ်ညါပှၤကညီဒီးသံ, ဒီးတၢ်ခိၣ်တၢ်ဃံဖျၢၣ်အီၤတဲဖး, ဘျီခဲန့ၣ် ပှၤလူၤခးသံဝဲဒၣ်လၢဂုၢ်သီတၢ်န့ၣ်, လူၤခးသံ လူၤခးသံလီၤဒုးသံလၢာ်, သံလီၤဒုးဘၣ်ဃးလၢကွဲဒိၣ်တဒၢဒီးဟးလူၤဝ့ၢ်ဝီၤတၢ်ယံၣ်အ့ၣ်ဝ့ၢ်ဝီၤတၢ်ဖဲန့ၣ်လီၤနီၤ. လၢမဲာ်တဲးချဲးကျါလၢပှၤမၤသံမ့ၢ် ဒ်သိးဒီးကွဲဒိၣ်ဒီးပှၤကူၣ်ဝ့ၢ်ဝီၤဒီးမ့ၣ်အူဖးဆါဒီးခုၣ်လံလူလီၤဒီး ကွဲဒိၣ်န့ၣ်တၢၤဝဲဒၣ်လီၤမၢ်ပ့ၤနီၤ. တုၤမ့ၢ်လၢတၢၤလီၤမၢ်ပ့ၤလီၤဒုးတၢ်, ပမ့ၢ်ဘၣ်တဲအီၤလၢ ပှၤဒူဖိတဝီဖိကျါန့ၣ် တဲလီၤပှၤမၤတဘၣ်လၢၤဘၣ်, သ့ၣ်ညါဒံၣ်ဖိတဘၣ်ဒိဒီးမိၢ်တကိးတဘၣ်ဒိဒီးဘျုးဂၤညါခဲ, လၢတအိၣ်ဘၣ်ကျါဒီး လဲၤခူၣ်လီၤဘါဘၢကွံာ်, ဒီးဒူခိၣ်တဝီခိၣ်ကျါန့ၣ်, ဘျီညါခဲန့ၣ် ပှၤလဲၤခူၣ်လီၤပှၤဘါဘၢတၢ်က့ၤဝဲဒၣ် ပှၤဖိဒံပှၤဖိသၣ်ပှၤနီၢ်ဒိၣ်တအိၣ်ယ့ၤနီၤ. ဘျီညါခဲန့ၣ်တၢ် တဲဝဲဒၣ်က့ၤတဂၤလၢလီၢ်တဂၤလၢလီၢ်လီၤ, ဒီးလိၣ်မၤဘူးဒီးတၢ်ခိၣ်တၢ်ဃံလၢၤဘၣ် လၢခံလၢလာ်န့ၣ်, သုမ့ၢ်ထံၣ်တၢ်ခိၣ်တၢ်ဃံလီၤလဲတလိၤဒၣ်ဒၣ်န့ၣ် တၢ်ခိၣ်တၢ်ဃံလီၤလဲန့ၣ် မၤဘူးမၤတံၢ်လၢၤတဂ့ၤ, ဖိဒံဖိသၣ်မ့ၢ်ဂ့ၤ သူၣ်ဂ့ၤသးပှၢ်မ့ၢ်ဂ့ၤ, သုမ့ၢ်ထံၣ်န့ၣ် လိၣ်ဝဲဒီးတဘၣ်ဟဲက့ၤကၠီၤလၢဟံၣ်လၢဃီလၢၤဘၣ်. ဘၣ်ဃးလၢတၢ်ခိၣ်လဲၤကိးပူၤန့ၣ် အိၣ်ကြီဒီးဂုၢ်သ့ၣ်ဒီးဒးဘီဒီးကွဲဒိၣ်ဒီးကွဲဆါ တဲဝဲဒၣ်. ဘၣ်ဃးဒီးလၢတၢ်လၢပျၢၤတဖျၢၣ်အံၤဒ်နီၤ ဖုၣ်ဝဲဒၣ်တဖုၣ်ဝဲဒၣ်တကဲးနီၤ, ဖုၣ်ဝဲဒၣ်တကဲး, တမူတကိးသ့ၣ်နီၤ ဘၣ်ဃးဒီးလၢ ကၠီပဒဲ ဘၣ်ဃးလၢကၠီပဒဲန့ၣ် နီၢ်ဘီၣ်သိၣ်ဒီးကၠီပဒဲ အကိးခံသကိးဒီးဖုၣ်ဝဲဒၣ်တကဲးဖိနီၤ, ဖုၣ်နာ်က့ဒီးတလိၣ်ဘၣ်နီၤ, အဖျၢၣ်ဒီးအိၣ်ဝဲဒၣ်ဒီးဖုၣ်တနီၤထီတနီၤ နမၤသ့မၤဘၣ်ဘၣ်နီၤ တမူသ့ၣ်တကိးသ့ၣ်နီၤ ဘၣ်ဃးဒီးလၢကၠီပဒဲအဂ့ၢ်ကျိၤဒီး နီၢ်ဘီၣ်သိၣ်အဂ့ၢ်ကျိၤဒီးကတၢၢ်ဝဲဒၣ်ဖဲလီၤနီၤ, ပသိၣ်ဖိသိၣ်လံၤနီၤ ဘၣ်ဃးဒီးလၢတၢ်ခိၣ်လဲၤတၢ်ခိၣ်တၢ်ဃံနီၤ, သုမ့ၢ်ထံၣ်ဘၣ်ဖုးလၢပှၢ်ပူၤတဘျီလၢ်လၢ်န့ၣ် တဟးလိၣ်ဟးက့ၤကၠီၤကြီလၢဟံၣ်လၢဃီဘၣ်နီၤ, တၢ်လၢတၢ်ခိၣ်လဲၤကိးပူၤန့ၣ် ခိၣ်နူာ်တအိၣ်လီၤဘျီဒီး ဘၣ်ဘၣ်တၢ်ဃံပအိးဃုသ့ၣ်ဒးဘီသ့ၣ်ကဝၢ်နုာ်ကြီသ့ယဲလီၤနီၤ, မ့ၢ်ဘၣ်ကနၣ်ဒီးတၢ်တဲလၢ်လၢပျၢၤပျၢၤနီၤ, မ့ၢ်ဘၣ်ကနၣ်ထံဒုးဒ်သိးဒီး ပဘၣ်ပာ်န့ၢ်ဝဲဒၣ်တၢ်လီၢ်တကဲးဖိနီၤ ဒ်သိးဒီးတၢ်ခိၣ်လဲၤတခါန့ၣ်နီၤ, ပဘၣ်ကြီဆၢဝဲပသးတကဲးဖိဒ်သိးဒီးတၢ်တချုးကဲထီၣ်တပှၢ်ဘၣ်န့ၣ်နီၤ, မ့ၢ်ထံၣ်ကြီဒီးတလိၣ်ဟးက့ၤလိၣ်ဟံးန့ၢ်ဘၣ် တဘၣ်ကစီၣ်ဘၣ်နီၤ ပတမူတကိးသ့ၣ်ကိးဒံနီၢ်ဂၤဒဲး မၤသ့အီၤအိၣ်မၤထီထီ တၢ်ဘျုးလီၤ.